ဘၣ်ကလၢ်ဂ့ၤမးဒီးခုပၢ်, ဝါ, လီၤတံၢ်ကျးခုပၢ်ဧၢ, လီၤတံၢ်ကျးန့ၣ် ညါကမၤခံဘိလံဒီးဝဲ, ညါကမၤဂီၤဒိၣ်က့လီၤနီၤ တၢ်တဘိဟဲဒီးဝဲ, တၢ်ဃံဂီၤကၠီ, ဝါဒီပုၢ်ဒီဝဲၢ်န့ၢ်အီၤလီၤလံ, ဝံသိးဆၢနၢမူ, ညါဝါတုၤနီၤ ညါဝါဖိဝဲ, ညါဝါဖိ, မုၢ်ဂၤကိးဒဲးဧၢ, အီၣ်ဘၣ်တကိးဒီးတံၤ ဒီပုၢ်ဝဲၢ်ကိးဒဲး, ဝဲကၠီဧၢ, ဝံကဒီးလံ ဝံကဒီးလံ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒဲးနီၤ, တဂီၤညါတိသးယၤကၠီဒၣ်ယၤဒီးလံနီၤ, တဂီၤညါဒီး ပကဟဲဃုအီၣ်ညၣ်ဒီးလၢ နိၣ်ဒီးလီၤနီၤ, လၢယမုၢ်ဂၤဒါဒီးတ့နိၣ်နီၤ, တနံၤညါဒီး ထံအိၣ်တၢ်ကစဲးဖိလီၤနီၤ, မ့ၢ်ထံလီၤဆံး, ပကဝီၤလီၤတၢ်မး, ဖးဒိၣ်တံၢ်လံဒီးဝဲ, ပကဝီၤလီၤပစၢ်လီၤဒီး ပကဟုးတၢ်မးနီၤ, မ့ၢ် အနံၤညါဒီး ဒီပုၢ်ဝဲၢ်ဟဲဃုအီၣ် အိၣ်တဂၤခံဂၤယဲ, မုၢ်ဂၤဟဲဃုအီၣ်ညၣ်ဘျုးဂၤညါန့ၣ်, ဟဲဖျးအီၣ်ညၣ်ဖိပြံနီၤဒီးဝဲ, ကွၢ်ဂ့ၢ်ထံကျါ, ထံလီၤခီၣ်ထံးလၢနီၤ, ဂ့ၢ်ထံထံ, ခီၣ်ထံးထံလဲၣ်လဲၣ်, တခါအံၤဒီးဂ့ၢ်ထံခီၣ်ထံးထံအိၣ်လၢၤဘၣ်ဒီးဝဲ, ပကစၢလီၤစၢ်လီၤနီၤ, ပစၢလီၤစၢ်ဘျီဒီး ပဟုးဘၣ်တကိးတပှၢ်လီၤဒီးဝဲ, အကဲပကစၢလီၤန့ၢ်စၢ်လၢထံနံၤထံနံၤ, ထံနံၤထံနံၤဘျီဒီး ပကဝီၤတ့ၢ်ဖဲလီၤနီၤ, ပကမၤဖဲတၢ်တီၤနီၤ, ဘျီဒီးပကမၤဒီးဖဲန့ၣ်တီၤ, ဘျီဒီးပကဝီၤတ့ၢ်ဃီဘျီဒီးပကဟုးပှၢ်, ဆိကမိၣ်မ့ၢ်ဘၣ်တီၤ ပကန့ၢ်အီၣ်ညၣ်ကမၤဘိခံဘိ, အဲၣ်ဒိးဟဲဃုအီၣ်ဒီးပှဲၤလၢနိၣ်မး, မ့ၢ် ပကဟဲဃဲကဒါသ့ၣ်လၣ်ဒီးလီၤခီညါ, လၢက့ၤဖးထီနိၣ်နီၤ, ဃုအီၣ်ဘၣ်တကိးဒီးညၣ်နီၤ, မ့ၢ်လံ, မုာ်မး, ဟဲဒီးယမုၢ်ဂၤအံၤတံၢ် ကဲ ဒီပုၢ်ဝဲၢ် ကဃဲလီၤဆိကၢ်လံနီၤ, ဒီပုၢ်ဝဲၢ်နီၤ, ပယဲဒၣ်ကစၢလီၤလံနီၤ, မ့ၢ် ကစၢလီၤပီကၢ်နီၤ ဆိကမိၣ်, မ့ၢ် ပကစၢလီၤကၢ်န့ၣ် ဆိကမိၣ်, မ့ၢ်ဘၣ်တီၤလီၤပကဟုးဒီးပှၢ်ယၤန့ၣ်ယၤ, မ့ၢ် ဒီးပှၢ်ယူၤဝဲနီၤ တၢ်န့ၣ်, တၢ်ကိၢ်ထီၣ်ဒံးတၢ်တီၤညါဒီးဝဲ, တၢ်ကိၢ်ထီၣ်ဒီး, တၢ်ကိၢ်ထီၣ်ချ့မးနီၤ ဆိကမိၣ်, တၢ်ကိၢ်ထီၣ်ချ့မး, လၢထံအီၤသံထီၣ်တချ့ဘၣ် နီၤ, အသံဒ်သိး, သံတဒိၣ်ဘၣ်ဒံးဘၣ်နီၤ, နယူၤမ့ၢ်ယီၤန့ၣ်မး, ယူၤမ့ၢ်ယီၤန့ၣ်လီၤ သံတဒိၣ်ဘၣ်, ထံလၢဒ်လီၤဆံးတဆံးကီးဘၣ်ဒီးဝဲ, မ့ၢ်အိၣ်တၢ်ဆံးဆံးကီးလီၤ, ဖဲဃုအီၣ်ဒီးပမုၢ်ဂၤဒီးပတံၤန့ၣ် ဂ့ၢ်ထံခီၣ်ထံးကျါထံအိၣ်ဒၣ်တၢ်လီၤ, မ့ၢ် ထံလီၤဂ့ၢ်ထံခီၣ်ထံးလၢ မၤဖဲထံနံၤ ထံနံၤကလဲာ်လဲာ်ဘျီ ပကဟုးပှၢ်, ပှၢ်လၢပကယူၤကွၢ်လီၤ, ပကယူၤကွၢ်ဘျီဒီး အကဲဘၣ်ထွဲပညါဘိးဘိး, မ့တမ့ၢ်ဘၣ်န့ၣ်, ပကစၢလီၤပှ့ၤဘျီဒီး ပကပာ်ဃာ်တကၠိဖိလီၤဒီး ပကလဲၤလီၤဟုးဆိလၢထံပူၤယၤ, ကလဲၤဆိလၢထံပူၤ, ကဲ, အဝဲဒၣ်မၤထံယီၤထံအီၤဃီဘျီ လိာ်ကၠီထံအီၤဃီ ယၤ, တန့ၢ်ဟါ, မ့ၢ် တၢ်ချံချ့ယၤ, အကံၢ်ပူၤယီၤဒံးအီၤကဘၣ်, အကံၢ်ပူၤယီၤဒံးအီၤ, အကံၢ်ပူၤန့ၣ်, အကံၢ်ပူၤဒီးယီၤဒံးဝဲ, မ့ၢ်အီၤ ယီၤက့ၤဒိၣ်ဒိၣ်လၢၤဘၣ်, ယီၤက့ၤဘၣ်, နာ်က့ဒီး ဆိကမိၣ်ဒီး ညၣ်အိၣ်ဒံးဘိခံဘိ, ဒ်ဘီဒိၣ်နီတဘ့ၣ်နီၤ, ဒ်ဘီဒီးတထံၣ်ဘၣ်, အိၣ်ဒီးကဝၢ်ဒီးနီၤ, တၢ်ခိၣ်တၢ်ဃၢၤနီၤ, အဒီးဆိကမိၣ်ဒီးကွံာ်လီၤ ကွံာ်ကီးဒီး တနံၤညါကမၤဘိ, ဃုအီၣ်ဘၣ်တကိးညၣ်နီၤ ဒီးဝဲအံၤ, တနံၤညါဟဲဃုအီၣ်ညၣ်တနံၤညါအံၤ ဘၣ်တီၤအံၤမး ယမုၢ်ဂၤဟဲဃုအီၣ်တၢ်အါမး, ဒီးသုတဂၤတဘ့ၣ်တဂၤတဘ့ၣ်, အါဂၤဒီးမုာ်ဒီးဟီနီၤ, မုာ်ဧါ အါဂၤဒီး, မုာ်လီၤတံၢ်ကျါ, မၤညၣ်လူၢ်တဘိနီၤ ဖုမိၢ်နီၤ, မ့ၢ်, မ့ၢ်ဘၣ်တီၤန့ၣ်နီၤ ဒီးပ တနံၤအံၤ, ဖဲကၠီဒီးပကဖံးသးဝံၣ်ဝံၣ်နီၤ ဒီးပ, မ့ၢ် လၢပဒိၣ်ကၠီလၢအိၣ်ဝဲ, မ့ၢ်အိၣ်ဒုးလီၤတံၢ်ကျါအံၤလီၤ, ယမုၢ်ဂၤတဲလဲၤသူအီၣ်နီၤ, မ့ၢ်, ကဲ ဒီပုၢ်ဝဲၢ်, ကပျၢ်လီၤဆူပစၢ်လံနီၤ ခါခါ, ကဲ ဒီပုၢ်ဝဲၢ်နီၤ, ကဲ ကၢလီၤစၢ်ဝံၤလံနီၤ, မ့ၢ်, ကၢလီၤစၢ်ဝံၤန့ၣ်တပျ့ၤနီၤ, မ့ၢ်, ထံနံၤလီၤ, လၢပကဟုးပှၤခဲသးမး, မ့ၢ်, ပကလဲၤဟုးဆိပယီၤလၢထံပူၤတက့ၢ်, ဘၣ်ခၢးဘၣ်ဘၣ် ပကညီဆိလၢ ညၣ်နီၣ်ဒိၣ်ဘိးဘှါ ထံပူၤညၣ်နီၣ်ဒိၣ်အယၤ ခုခုဘၣ်, မုၢ်ဂၤညါဒ်, တၢ်ကံထံနံၤန့ၣ်ဝဲ, ကဝဲအီၣ်တၢ်နံၤဝဲန့ၣ်, ပှၤအံၤမ့ၢ်ဟဲကၠီလၢပှၢ်ဝဲဃိ, တၢ်တဃိဒီး, မၤကွံန့ၣ်, အဝဲဒၣ်, ထံဒုအီၣ်ဒၣ် ထံဒုအီၣ်န့ၣ် ဘၣ်ဘၣ်, အဝဲအီၣ်တၢ်ဘၣ်, ကဲ ပကလဲၤကွံာ်လီၤဘၣ်တကိးကွၢ်, နပှၢ်ဃိဒီးမၤဃဲသ့လၢ, န့ၣ်န့ၣ်, ခုခုဘၣ်, မ့ၢ်အိၣ်ခိးဆိလၢတၢ်ပျၢ်လီၤ, မ့ၢ် ကွံာ်ဘၣ်တကိးလၢပှၤနီၤ ဒီပုၢ်ဝဲၢ်, မုၢ်ဟးဖျးအီၣ်ညၣ်ဖိ, ညၣ်ဖိပြဲၤ, ကလၢ်ဂ့ၤမးဒီးခုဘၣ်, လၢခၢၣ်သးလီၤချၢးနီၤ. မ့ၢ်ဘၣ်ညါန့ၣ်ကဲ အဝဲထီၣ်ဝံၤဒီးထၢတဲနီၤဒီးဝဲ ချံတံၢ် ပြၢဘံအဝဲန့ၣ်နီၤ ဘၣ်ခၢၣ်ဘၣ်ကီညါလူၤဘီ သ့လၢလဲၤလဲၤမုၢ် သ့လၢဖးန့ၣ် ဖးန့ၣ်ခံဘၣ် တၢ်လီၤလၢအိၣ်လီၤ လၢဘၣ်မၤလၢလၢ ဘၣ်ခၢၣ်ဝဲညါဝါလၢလၢဖးလၢ အီၣ်ဘၣ်သ့ဒ့ဒ့ဆိကမိၣ်လၢခံ ဘၣ်ခံဘၣ် ဖုကလၢ်ဆၢဝဲဟဲတ့တ့ခီဒံး ဆၢဝဲဆွဲလိာ်ကတိၤ ဒီးဖီညါသ့ၣ်ဝဲဟဲတ့နီၤသ့ဒီး ဆိကမိၣ်ဒၣ်ညၣ်နီၤ ဘၣ်ဒီးဘိဘၣ်ဒီး ကလဲၤတဘၣ်နီၤဘိဒီး ပကလဲၤဘၣ်ဘၣ် ဘၣ်ဘၣ်ဘၣ် ဘၣ်ဘၣ်နီၤ မ့ၢ်ဘၣ်တီၢ်ဘၣ်ဒီး တတဲဝီတဘၣ်နီၤဘိဘၣ်ဒီး ပကဘၣ်ကဃုာ်လီၤဒီး ပကဘၣ်တကိးနီၤ ပဘၣ်တီၢ်ဒီးကဘၣ်အီၣ်ညၣ်ဘိဘိနီၤ တတဲဝီဒီးတန့ၢ်အီၣ်နီၤဘိဘၣ် ဘၣ်ညၣ်လူၢ်ဘိ ညၣ်လူၢ်ဟး ညၣ်ပျၢ်နံၤဟး ပတၢ်အံၤဒီးပှၤဖျဲးယဘၣ် ဝံတၢ် ဝံတၢ်န့ၣ် ဘိကအီၣ်ဘၣ်ဟီ တဆီၣ်တ့ၢ်လၢၤဘၣ်ပှၤခီဒီး အဝဲလၢမံနီၤဟီဒီး မ့ၢ်ဆီၣ်တ့ၢ်လၢၤဘၣ်ပှၤခီဒီး တံၢ်တၢ်န့ၣ်ဘၣ် ဘၣ်ပှၤန့ၣ်တၢ်တဘိန့ၣ်ဒံး ဘၣ်တဟီတဘၣ်နီၤ တံၢ်ကီးလၢန့ၣ်ဖး အိၣ်ဘိဘိဒံး မ့ၢ်သ့လါဒံးဖးန့ၣ်လီၤ ညါကျါနဟုးလီၤနထုးတၢ်ဟဲထီၣ်ဘၣ် အိၣ်ဒီးဝဲကျဲအမံနီၤယဟီဒီး ဘၣ်ကဘၣ် ဘၣ်တဘိမုၢ်ကီၢ်ဘိန့ၣ်တဘိဘၣ်ဘၣ်ဒီး အတံၢ်ဟဲတၢ်ကျဲဘၣ်ဒီး ဘၣ်တဘိဘၣ်ဒီး ဘၣ်ကပာ်တဲဒၣ်ဘၣ်နီၤ ဘၣ်တဘိဘၣ် ကဘၣ်တကိးဒီးလၢသီတဝီနီၤဒီး ဘၣ်ဟုးဒီးလၢသီ ကဘၣ်ဟုးဒီးလၢသီတဝီလံဒီး ဘၣ်ဒီးဝဲ ညၣ်ကမၤဘၣ်နီၤဘိဘၣ် ဘၣ်ညၣ်ပျံၤဖိပူၤ ဝါ အဂီၢ်သွါက့လီၤ စၢၤဟီမ့ၢ်ထီနီၤ ညၣ်ပျံၤဖိတဘိနီၤဒီးဝဲ တံၤကျါအီၣ်ညၣ်ပျံၤတၢ်လံဒီး ဘၣ်ဒီးဝဲ ညၣ်ပျံၤဖိလီၤတဲာ် ညၣ်တဘိလံနီၤ သးခုအံၤမးဒီး ဘၣ်ဒီး ဟုးလီၤပှၤသၢဝီန့ၣ်ညၣ်တဘိနီၤဒီး ဘၣ် လံမုၢ်ဂၤ ကဝဲဒၣ်တဘိလၢၤဘၣ် ကလံၤဖးဒိၣ်ပာ်အီၣ်တဘိ ပျံၤကလံၤနီၤဒီး ဘၣ် တၢ်တလၢဒုး ဘၣ်ဟဲကွဲလၢမုၢ်ဂၤဖိခွံခွံနီၤ တဆါ ကလံၤဖးဒိၣ်လၢန့ၣ် မ့ၢ်မုၢ်ဂၤဂၤန့ၣ်ဒုး မ့ၢ်ဟဲဒုးလီၤတံၢ်ကျါကလံၤကျါဖီၣ်ပဲကွံာ်န့ၣ်တ ဘၣ်ဒံးဘိဘိဒီးကဘၣ် ဘၣ်ဘၣ်ကမၢဘၣ်တဘိ မ့ၢ် ဘၣ်တဘိ ဟုးလီၤပှၤသၢဝီတဝီဘၣ်တဘိနီၤ ဒီပုၢ်ဒီဝဲၢ် ကဲ ဒီပုၢ်ဝဲၢ်နီၤ နကလဲၤလီၤဟုးလၢလၢထံချၢဒီး နညၣ်ပျံၤဖိတဝီလီၤနီၤ ပကယၤကဒါက့ၤလၢတၢ်ကစၢ်နီၤ ခိၣ်မနီၤ ဘၣ်တီၢ်န့ၣ်နီၤ ဘၣ်တီၢ်န့ၣ် ခုဘၣ် ဝါ တီၢ်တကးလံ ယူၤလီၤနီၤ ကလၢ်ဂ့ၤမးဒီး ခုဘၣ် အဘၣ်ကွၢ်ဒီးနတၢ်ဟီက့ကါ ဘၣ်ဝဲ ဘၣ်ဝဲ ပကွဲလီၤခုတကးလံလဲၣ် လၢပၢတကွံ ထံဘူက့လီၤမတၤနီၤ ထံဘူဧါ ခုဘၣ် ကပ့ၤတီၢ်ယၤ ပူၤဘၣ်လၢထံဘူတီၢ် ဘၣ်ဘၣ် ဘၣ်ဘၣ်ခုဘၣ် န့ၣ် ဘၣ်ဘၣ် ဘၣ်ဆိဒၣ်ဝဲနီၤ မ့ၢ် ညါဒီးကအိၣ်ဝဲဘိခံဘိယဲၢ်နီၤ အိၣ်ဝဲခုဘၣ် ဘၣ်က့ၤလီၤ စီးတကုတကု အအိၣ်န့ၣ် အအိၣ်တၢ်မ့ၢ်တၢ်စးမး အစးဒီး အစးဖးန့ၣ် မ့ၢ်တစးဘၣ်လီၤ ပှၤအီၣ်လၢလံစ့ၢ်ကီး ပမ့ၢ်တအီၣ်ဘၣ်အီၤနီၤ မ့ၢ်လံ ယနါနၢ်ဘူၣ်မး အီၣ်ညၣ်လၢကံလိလၢကယၤလံဂၤဒီး တနံၣ်တနံၣ် ဟါ မ့ၢ်ဧါ ကပၤနံၣ်ညၣ်တဘိ ဖီၣ်ဘၣ်ညၣ်တဘိနီၤ ဒီပုၢ်ဝဲၢ် ခီကီဘၣ်တကိး လီၤမၢ်, ကထံၣ်လီၤလံ, ထံၣ်လီၤကြီတၢ်, လၢပဒိးဘျီဘၣ်ဝဲတက့ၢ်ဒီး, လၢစုတီၢ် ကပၤဧၢ, ဘၣ်ဘိဘိဒံးဧါ, ဖးဒိၣ်ပိာ်ညါ, ကဲဘၣ်တၢ်လဲၣ် ကဘၣ်, ဘၣ်, ဘၣ်လၢၤဘၣ်, ကထုးဒီးလီၤ, ကထုးလီၤကထုးလီၤ ဖးဒီးလၢခံဒီး, မ့ၢ်, ဘၣ်ဘၣ်လၢၤဝဲ, ဘၣ်တဘိး မ့ၢ်, ထုးလီၤဘၣ်လၢကိးဒီးလၢသီနီၤဒီးဝဲ, ယၤဒီးလီၤ, နီၢ်ဃုဝဲနီၤ, မ့ၢ်, တၢ်ကန့ၢ်အါထီၣ်ဝဲနီၤ, မ့ၢ်ကဘၣ် ပှၤကလါဂ့ၤမးဒီးကဘၣ်, ပှၤပှၤဒီးကလါတပှၤနီၤ, ကလါတပှၤ, မ့ၢ်တနံၤညါ ညၣ်ထံၣ်နၤ ညၣ်စံၣ်ဟီယၤတဘၣ်, ပှၤတနံၤညါဒ်ဆိကမိၣ်ဒီး အီၣ်ဘၣ်ညၣ်ဘၣ်ဃီ, အဒ်န့ၣ်တဘိလံနီၤ, န့ၣ်လၢတဘိ, န့ၣ်တဘိဒီး ဒ်အီၣ်ဒီးတၢ်ဒိးတၢ်လၢအီၣ်နၤကၠိ, ဝံၣ်ဘဲဘဲလံ ပ့လီၤဘျၢခဲသးလိလဲၣ်, တၢ်ဃဲၤကျါပ့တဲလီၤဘျၢ, မ့ၢ်ဧါ, မ့ၢ်ကၠီဝဲပှၤဖိဒီးညၣ်ဖိပြံတဖၣ်န့ၣ်နီၤ, မ့ၢ်လၢကဘၣ်, စံၣ်ခးမတ့ၢ်ဝဲစံၣ်ပြီပြးပြီပြး, ဝဲ, ညၣ်ဖိပြံ လၢထံကဲ, ကယီက့ၤဖံဘၣ်ယဲ, ဟီဘၣ်ဒီးဝဲ ဘၣ်ခုဘၣ်, အိၣ်ညၣ်ဖိပြံ, လၢပှၤမဲာ်လဲၣ်, ဒီပုၢ်ဒီဝဲၢ် ကပၤယူၤဒီးလံ, ကပၤယူၤဒီးလံနီၤ ဒီပုၢ်ဝဲၢ် ကိးခွါဘၣ်တကိး, အိၣ်ဘိခံဝဲ, မ့ၢ်ဧါ, ဆီတ့ၢ်လီၤခိအီၣ်ဒံးဧါကပၤ, မ့ၢ်ဖီဘိဘိနီၤ ကပၤဒီးညၣ်ကမၤနီၤဒီးဝဲ ကိးခွါဘၣ်တကိးနီၤ. ဒီးလဲၤခုလီၤ, ညၣ်ကျါ, ခံဘိမူကီး, ဖီဘၣ် အအိၣ်ဒံး, အကံၣ်ထီၣ်လံဝဲလၢနညၣ်ဘိဖးဒိၣ်ညါ, ပှၤမဲာ်နီၢ်နီၢ်အံၤ, ကံၣ်ထီၣ်လံ, ဖီဘၣ်လံ, တူၢ်ဖျဲးဒီးလံမ့ၢ်ဝဲလဲၣ်, ဘိတူၢ်ဖျဲးဒီးတၢ်နံၤညါဒီးမၤဒ်လဲၣ်. ကဘၣ်ယူၤဘျဲးပ့ၤဒီး ခိးကွၢ်ဘၣ်တကိးနီၤ. ထံမ့ၢ် အတဘူၣ်က့ဘၣ် အတယီက့ဘၣ် တၢ်ယူၤတသ့, နထံပူၤထီၣ်ဖီ ဘၣ်တၢ်ယီဒံးဒီးလၢာ်က့ၤဘၣ်, ကဒီးလၢာ်ဖးဒိၣ်တံၢ်တဖျၢၣ်န့ၣ်, အလီၤတံၢ်လီၤ. န့ၢ်ဘိဒံးဧါ, ဝါ, ဒီပုၢ်ဒီဝဲၢ်န့ၢ်တဘိလံနီၤ, နီၢ်ခုပၢ်တဲဝဲဒၣ်. ကွံာ်ထီၣ်ဒီးခုပၢ်. ဝါ, လီၤတံၢ်ကျးခုပၢ်ဧၢ, အသံလံဧါ. ဒီပုၢ်ဒီဝဲၢ်အံၤနီၤ, ညၣ်ကမၤနီၤဒီပုၢ်ဝဲၢ်. ကွၢ်ဂ့ၤမး ဒီပုၢ်ဒီဝဲၢ်ဧၢ, နကွၢ်နီၢ်ခုပၢ်မၤသ့ဝံၤလံနီၤ. ဖးဒိၣ်အံၤလီၤဒီပုၢ်ဝဲၢ်, ညၣ်ကမၤတဘိနီၤ, တၢ်မ့ၢ်တၢ်ညၣ်ကမၤဘူးအလီၤဂာ်ဒ်သိး အဒိၣ်တၢ်ဖီဘၣ်ဒီပုၢ်ဝဲၢ် ဖးထီနီၤ, တမ့ၢ်ဖးလဲၢ်ဘၣ်. ဂ့ၤမးဒီပုၢ်ဝဲၢ်. န့ၣ်ညၣ်ကမၤတဘိ ညၣ်ပျ့ၤတဘိလံနီၤ, ဒီပုၢ်ဒီဝဲၢ် လီၤတံၢ်ကျးလီၤ. သးခုမး ဃုအီၣ်ဘၣ်တကိးညၣ်နီၤ. လီၤတံၢ်ကျးဒီးခုပၢ်နီၤ. ညၣ်ကမၤဘူး တမ့ၢ်အဖးလဲၢ်အဖးထီနီၤ. မ့ၢ် ညၣ်တဘိလံနီၤ ဒီပုၢ်ဝဲၢ်, ဟဲက့ၤဟုး ပှၤလၢတၢ်ကိးပူၤ, ဟုးဘၣ်တကိးဒီးလၢသီနီၤ ဒီပုၢ်ဝဲၢ်, ခုပၢ်ဟုးလီၤလီၤ ဒီပုၢ်ဝဲၢ်, ဝါ, ကလါထံဆးခုပၢ်ဧၢ, မ့ၢ် လၢဖးဒိၣ်ဖျၢၣ်ဒီး, အိၣ်ဒီးလၢဖးဒိၣ်ဖျၢၣ်, လၢဖးဒိၣ်ဖျၢၣ်န့ၣ် အဘၣ်တက့ၢ်ဒီး အမ့ၢ်ဘၣ်ဒီဖျၢၣ်, ဘၣ်ဒီဖျၢၣ်ဒ်န့ၣ်ညါနီၤ, အဝဲဘၣ်လီၤဝဲစံၣ်ထီၣ်လၢအဝဲက့ၤ, လၢတ့ၢ်လီၤတၢ်ခီၣ်က့ၤ, ညၣ်က့ၤဘၣ်စၢ်နီတဘိဘၣ်နီၤ, တၢ်ဃိသတးက့ၤဟိးဒီးနီတဘိ, တမူတဲယံဘၣ်ဃုဘၣ်, ညၣ်ကျးဘၣ်ဒီးအဝဲကျိာ်သးလၢထံ, ပှၤလၢထးဖျၢၣ်န့ၣ် မီၤတၢ်ဃဲၤကဲနီၤ, မ့ၢ်ဧါ, ထံဘျုးဘိန့ၣ်နီၤ, မ့ၢ်န့ၣ်လဲၤစၢလီၤယကၢ် တီလဲကၢ်လၢ, ဘၣ်ထုးလီၤဆိတဝီ, ဘၣ်ထုးလီၤဆိတဝီ, နီၤ, မ့ၢ် ထံမီၤတၢ်ဘျုးထံလံ လၢထးဖျၢၣ်န့ၣ်, ဘၣ်ဒီးက့ၤထီၣ်ဝဲဒီးဟီလၢထးဖျၢၣ်, ထံကယီၤနီတစဲးဘၣ်ဒီး, ဘၣ်မ့ၢ်ဧါဃုဘၣ်, ထံကယီၤနီတစဲးဘျီဝဲဒီးသ့ၣ်ခီၣ်ထံးသ့ၣ်ကဒုလၢ်, ဘၣ်ဘူၣ်ဝဲဃုဘၣ်, လၢတဘၣ်လီၤ, ဘၣ်ကနၣ်ပျးဝဲမ့ၢ်လံာ်စဲး, မ့ၢ်, မ့ၢ်ဘၣ်ဘၣ်ဟုးလီၤတၢ်နၢ်ထံဒီး, မ့ၢ် လၢအိၣ်မး ကလၢဘၣ်လၢညါအိၣ်နီၤ, လၢအိၣ်ဒ်န့ၣ်, ဘၣ်ဒီးဘိ, ဘၣ်ဒီးဘိဘၣ်ဒီးတၢ်ဘိညါ, မ့ၢ်, ဘၣ်ဒီးဘိဘၣ်, ဘၣ်ဘိဒီးဝဲ, နကပာ်တဲဘၣ်ဘိနီၤ, တၢ်ဘိဖးဒိၣ်ဒီး, ဘၣ်တ့ၢ်လီၤဆိပှၤခီန့ၣ်လီၤ, ဘၣ်တ့ၢ်လီၤဒီး တၢ်ဘိနီၢ်ဒိၣ်ဒီး, ညၣ်မၤဘိ, ညၣ်ကမၤအီၤဃုဘၣ်, ညၣ်မၤဖးဒိၣ်, မ့ၢ်ကိးဆိသးလၢဘၣ်တမၤတ့ၢ်လီၤ, ထံသ့ၣ်ဒိၣ်ယဲၢ်ဘၣ်ပှၤ, မ့ၢ်ဧါ, နဒိထါသ့ယဲၢ်မ့ၢ်ဘၣ်ဒီးနသးပှၢ်လံနီၤ. ထံတယီယီတဘူဘူယၤယိၤတသ့ဧါ, ကပာ်တၢ်အီၣ်ညီဒံးဒီးလၢဖျၢၣ်, အဝဲနယူၤဒီးတသ့ နတယူၤဘၣ်ဒီးတအါယၤအါဟး, တကကညီ, ဘၣ်လၢနခံခိၣ်ဘၣ်ထီၣ်ဖီဒီး, ဝဲ ဃီတ့ၢ်လီၤခီမုၢ်နီၤဒံး, မ့ၢ်စုတၢ်ကျဲၤလံ ဖးဒိၣ်ညါဘိ, ဒိၣ်မးမုၢ်ကိးဘိဘၣ်ဒီး, ဒိၣ်စဲး, ခီၣ်ခွါတကိးဒီးဝဲ နကပာ်တဲခီဘၣ်ညၣ်တဘိနီၤ, မ့ၢ်တစံၣ်ဘၣ်ဒီးန့ၢ်အီၤနီၤ, ဟါ, န့ၢ်သးဒီး, န့ၢ်လံအကဘၣ် ယအံၣ်သံအီၤလံ, စံးထီၣ်ဒီး, အဲၣ်ဒိးကွၢ်ယဲဒီး, ထုးထီၣ်လီၤနီၤ, မ့ၢ်, အံၣ်သံအီၤလံ, အံၣ်သံဘၣ်ဘျီပ့ၢ်ဘၣ်နီၤ, မ့ၢ်, အကွၢ်ပတုာ် ဝါ, ဒီပုၢ်ဒီဝဲၢ်, ပစဲးဃီလီၤဝဲဒုး, ဒီပုၢ်ဒီဝဲၢ်, မ့ၢ်, ဂီၤကၠီတၢ်တဘိနီၤ ဒီပုၢ်ဝဲၢ်, ကိၢ်သၣ်ဃ့ဂီၤကၠီ ဒီပုၢ်ဒီဝဲၢ်, လီၤတံၢ်ကျါန့ၢ်အီၣ်ညၣ်ကမါခံဘိလံ ဒီပုၢ်ဝဲၢ်, အဂီၢ်ဒိၣ်မးနီၤ ဒီပုၢ်ဝဲၢ်, ညၣ်ကမါဘိ, ဒိၣ်ဒၣ်ဂီၤကၠီကျါနီၤ, ခံမ့ၢ်ဂီၤခိၣ်သၣ်ဂီၤနီၤ, တၢ်တဘိ အထီလီၤဂာ်အဘိကပံၢ်ဘၣ်လၢတစဲးဟီတၢ်ဘိ, မုၢ်ကိၢ်ဘိထီဒိၣ်စဲးမး, အဖိဘၣ်ဒိၣ်စဲး, ဘၣ်တဘိနီၤ, မ့ၢ်, ဘၣ်တဘိဒီးလံ ဒီပုၢ်ဒီဝဲၢ်, တဂီၤညါပဃုအီၣ်ညၣ်န့ၣ်နီၤ ဒီပုၢ်ဝဲၢ်, န့ၢ်အီၣ်သၢဘိလံ ဒီပုၢ်ဝဲၢ်, ညၣ်ကမါ, ညၣ်ကမါဘိအဝါ ဒီပုၢ်ဝဲၢ်, တၢ်ဘိခိၣ်သၣ်ဃ့ဂီၤနီၤအံၤ, တဂၤတမံၤလီၤ, ညၣ်ကမါခံဘိ ညၣ်ပျ့ၤတဘိ, အီၣ်ဘၣ်လံ ဒီပုၢ်ဝဲၢ် သၢဘိလံနီၤ တနံၤညါ, မ့ၢ်, မ့ၢ်ဘၣ်တီၢ်ညၣ်ဟးက့ၤစံၣ်အိၣ်ဒီးဒံးဃုဘၣ်, ဘၣ်, ဝါ, ကလၢ်ဒိၣ်ဒိၣ်ဘၣ်နီၤ, ကလၢ်ဂ့ၤမးဃုဘၣ်, အဘၣ်ကွၢ်တသ့လၢ်, ကလၢ်မီၢ်အံၤညၣ်မ့ၢ်အိၣ်န့ၣ်ဘၣ်လံ, မ့ၢ်, လၢဖးဒိၣ်လၢဘၣ်, လၢဖးဒိၣ်ဖျၢၣ်န့ၣ်ဘၣ် ဆိကမိၣ်ဒီး, ဘၣ်လၢဖးဒိၣ်လၢဒုးညၣ်ဘၣ် လၢဖးဒိၣ်လၢမ့ၢ်ဘၣ်ဃီ တဘၣ်, ဘၣ်ဘၣ်, ဘၣ်လၢဖးဒိၣ်လၢန့ၣ်, လၢဖီညၣ်ဘၣ်နီတဘိလၢၤဘၣ်, မ့ၢ်ညၣ်ဟဲက့ၤစံၣ်ဒံးဘၣ် လၢဖးဒိၣ်လၢအီၣ်ဖဲလဲၣ်, ဝံၤလီၤတၢ်ဘၣ်လၢဖးဒိၣ်ပူၤလဲၣ်, လၢပျးကွၢ်မးနီၤ, ဘၣ်ခုးဘၣ်အိၣ်ဘှီ အိၣ်ဘၣ်ဘၣ်ဒီး, ဘၣ်နီၤ, ဘၣ်နီၤ, အိၣ်ဘၣ်, ထံၣ်လီၤဖုပစၢ်နီၤ, ထံၣ်ဝဲပှၤလီၤ သဲလီၤဖုပှၤ သဲလီၤဖုကၢ်နီၤ. မ့ၢ် ဝံၤလီၤမးပ ဃုဘၣ်တကိးပှၤဒီး မ့ၢ် ဒီပုၢ်ဒီဝဲၢ်နီၤ ညါဒီးသဲလီၤအံၤကၢ်လံနီၤ. မ့ၢ် နကဒီးကၢ်လီၤန့ၣ်မ့ၢ် မ့ၢ် ဟဲက့ၤမၤကိၢ်ဖဲလီၤ ကဟုးအခၢၣ်သးထံၣ်လီၤ. မၤအံၤကဲး မ့ၢ် ဘျီကိၢ်ဂီၤဆိလၢကဆီၣ်တ့ၢ်လီၤခီ ကိၢ်လီၤ ဒုးအီၣ်ကဲးလီၤဆီၣ်တ့ၢ်လီၤ. အိ ဘၣ်ဆီၣ်တ့ၢ်လီၤ ကၢ်ခီယဲန့ၣ်ခုဘၣ်. မၤအံၤကဲးလီၤ ဘၣ်တဘိန့ၣ်မ့ၢ် မ့ၢ်ဖဲသုးလီၤတၢ် အံၤသ့အီၤ မ့ၢ် အိၣ်ဖဲကၢ်နီၤ. မ့ၢ် ညါဒုးလီၤခုဘၣ်. ညါကမၤဘၣ်တဘိလံနီၤခုဘၣ်တဲဒီပုၢ် အတၢ်လၢကပ့ၤလီၤဘျၢနီၤခုဘၣ်နီၤ. အိ ဖးဒိၣ်ကံဒီးလီၤတံၢ်ကျါခုခုဘၣ်. မီၢ်အံၤဒုးအီၣ်ဘၣ်လံဒီပုၢ်ဝဲၢ် ညါကမၤဂီၤဒိၣ်ကံလီၤနီၤ တၢ်တဘိဟဲဒီပုၢ်ဝဲၢ် တၢ်ဃံဂီၤကၠီအံၤလီၤဒီပုၢ်ဝဲၢ် အီၣ်ဘၣ်လံဒီပုၢ်ဝဲၢ် အီၣ်ဘၣ်တကိးလၢညါကမၤနီၤ. ညါနိၣ်ပူၤဝဲနီၤခုဘၣ်နီၤ နိၣ်မးကမၤလဲၣ်ပှၤကဂီၤလၢ မ့ၢ် မ့ၢ် ကဟုးပာ်ကသုးလီၤအံၤဆိဝဲတစဲးနီၤ ဒီပုၢ်ဝဲၢ် ပဟုးဘၣ်တကိးဒီးပှၤခဲကိးဒီး ဟုးပှၤန့ၢ်အီၣ်ညါသၢဘိနီၤခုဘၣ်နီၤ န့ၢ်အီၣ်လၢကၢ်လိၤတဘိဒံးလီၤဒီပုၢ်ဝဲၢ် တနံၤအံၤန့ၢ်အီၣ်ဘၣ်ညါလွံၢ်ဘိလံနီၤ ဘၣ်ဆိဆိဝါဂ့ၤမး မ့ၢ် ခီဆိထံဖိနီၤ ဒီပုၢ်ဝဲၢ် ဒီပုၢ်ဝဲၢ် ပထံၣ်ဒီးအံၤကၢ်လံနီၤ ကယၤခဲသးနီၤ ဖံထံကဲလီၤယၤသိ ဘၣ်ဘၣ် လဲၤထီၣ်ဟုးကလဲၤထီၣ်အံၤ လၢကဲလီၤကၢ်လီၤ အတဲကဲလီၤလၢဟုးလဲၤထီၣ်နီၤ မ့ၢ် ဝံၤဂၤဒဲးညါအိၣ် မ့ၢ် ဝါ ကလါဂ့ၤမးဒီးခုဘၣ် အဘၣ်တကၢ်ဟီနတၢ်န့ၣ် ကၢ်ဒီးက့ၤအံၤကီၢ်လဲၣ်နီၤ မ့ၢ် အယီၤဖဲခၢၣ်သးတစဲးယလဲၣ်ယၤ အယီၤစဲးဖိလဲၣ် လၢပှၤချၢ ညါဒ်လီၤခုဘၣ် အိၣ်လၢပှၤချၢ မ့ၢ် အိ ညါကမၤဒီး ညါကမၤနီၤ ညါကမၤမ့ၢ်ဘၣ် ညါဒ်လဲၣ်ခုဘၣ် ညါဝၤအီၤ အံၤဒီပုၢ်ဒီဝဲၢ် ညါကမၤတမ့ၢ်ဘၣ် ညါဝၤနီၤဒီပုၢ်ဝဲၢ် ညါဝၤဒီးသးပန့ၢ်အီၣ်သုးမုၢ်ကျိၤဖးဒိၣ်န့ၣ် တၢ်မ့ၢ်ဘၣ်ပှၤန့ၣ်ဘၣ် ပှၤအံၤနီၤ ပှၤမဲာ်လဲၣ် ပှၤမဲာ်လဲၣ်နီၤ တၢ်ကျါအံၤ နမ့ၢ်အီၣ်မ့ၢ်အဘိ နကးအီၣ်ဝံၣ်တပှၢ်ကဘၣ် ယဲ ဒီပုၢ်ဒီဝဲၢ်နီၤ နမ့ၢ်ဟဲကၠီလၢပှၤမဲာ်အံၤဒီးအီၣ်ဘၣ်တကးဖိတၢ်ဟီ နီၢ်ကဘၣ်နီၤ ပှၤမဲာ်လဲၣ်ကၢ်မဲာ်လဲၣ် ညါဝၤဖိ ညါဝၤဖိ အိၣ်ဝဲပှၤ စံၣ်န့ၣ် ကြူကြူ အနီၢ်ဆံးကဲး ပှၤမဲာ်လဲၣ်ကဲး ဘၣ်ဘိၣ်ဘိၣ်အဃိဘၣ် ဘၣ်တၢ်ဖိပံၤလီၤန့ၣ် တဒူၣ် တၢ်န့ၣ်သိးန့ၣ်န့ၣ် ဘျုးပူၤလၢတဒူၣ်လၢတၢ် လူၤဖီၣ်ဒီးဃိဘၣ် တၢ် ဘၣ်တကဲး ယဲဒိလီၤကၢ် ကၢ်မဲာ်လဲၣ် ပှၤမဲာ်လဲၣ် အဘၣ်လၢတဘၣ်ဘၣ် ပှၤဒီးမဲာ်လဲၣ် မဲာ်လဲၣ်ယဲ အီၣ်မ့ၢ် တၢ်ဘျုးနီၤယဲ မ့ၢ်ကံၣ်လီၤယဲ မ့ၢ် ပဒိၣ်ဒီးအိၣ်ဃိဘၣ် မုၢ်ဂၤတဒၣ် လၢထးန့ၣ်အိၣ်ဝဲ ယကံၣ်လၢထးဒီး ဒဲခံဒဲလီၤ တၢ်ဘျုးနီၤယဲ မုၢ်ဂၤသုညါ ဘျဲလံ လၢ ဟးလၢနိၣ်န့ၣ် သုလၢယၤမ့ၢ်လဲၤလဲၤ လဲၤဘူၣ်ဘၣ် ထံဂၤလီၤ ယလဲၤဘူၣ်ယဲဘၣ် လဲၤဃုဒီးကၢ်သး ခဲအဝဲမၤတၢ်သး ဟးလၢနိၣ်ယလဲၤဒီးမၤခံတပူၤ ယၤဒီးလီၤနီၤ ဒီးဝဲနီၤ ယၤဒီးလီၤ ဝါ ကလါဂ့ၤမးဒီးဃိဘၣ် ဘၣ်ကဘၣ်ဘၣ် တၢ်တဝီညါဒီး ညါလူမ့ၢ်အိၣ်ဒီးကဘၣ်ဘၣ်ခုခုပၢ် ဟူ ညါဒ်လီၤ တၢ်ဘိလူၤချံန့ၣ် ယမ့ၢ်လူၤချံဘၣ်န့ၣ်ဘၣ် ညါဒ်လီၤဃုဘၣ် ဝါ ယလူၤဘၣ်န့ၣ်လၢဒ်သိးကွၢ်လၢကၢ်ကိးပူၤဟီ က့ၤဝါက့ၤကၢ်ကိးပူၤကိးညါက့ၤ ဝါ အီ ကၢ်အိၣ်ဖဲလၢ် အံၤ ဃုဘၣ်အံၤဒၣ်လံ ကၢ်အိၣ်ဖဲန့ၣ်န့ၣ်ဒၣ် အဝဲက ကလၢပှၤချၢဘၣ်ယလူၤဘၣ်န့ၣ်ခိၣ်လီၤက့ၤဝါ လီၤတံၢ်ကျးန့ၣ်ဃုဘၣ် ဝါ ဒီပုၢ်ဒီဝဲၢ်န့ၢ်အီၤလီၤလံ အံၤ ညါတဘိဒိၣ်တၢ်ဂ့ၤတံၢ်ဒီး ဃုဃုဘၣ်နီၤ ဂီၤကၠီကလါဒီပုၢ်ဝဲၢ်အံၤ ဒီပုၢ်ဒီဝဲၢ်ဧၢ အီၣ်ဘၣ်ညါကမၤဂီၤဒိၣ်ဒီးလံနီၤအံၤ ဖးဒိၣ်ကံဒီပုၢ်ဝဲၢ် ဒိၣ်တၢ်ဒုး ခံမ့ၢ်ဂီၤ ထးခိၣ်ဘ့ၣ်ဂီၤ ခိၣ်သၣ်ဂီၤ ဂီၤလၢပျီဒီပုၢ်ဝဲၢ် ဝဲဒုးကဝံၣ်ကဘဲဖးဃးဃ့ န့ၢ်အီၤတဘိလံဒီပုၢ်ဝဲၢ်နီၤ ညါကမၤဂီၤဂီၤနီၤ ဂ့ၤမးဒီပုၢ်ဝဲၢ် ဃုအီၣ်ဘၣ်တကိးညါနီၤ မုာ်မး ကဘၣ်ယူၤဒီးလံဒီပုၢ်ဝဲၢ် အံၤ ဖးန့ၣ်ဒီးဃုဘၣ် လီၤတံၢ်ကျးဒီး ထံကၢ်ယူၤတသ့ အတယီယီတဘူဘူ တဲဒၣ်ကၢဟီကၢဒ့တလၢ ကံပူၤထီၣ်ဖီလဲလိာ် အံၤ ကဘၣ်ယူၤဒီးလံဒီပုၢ်ဝဲၢ် ဝါ န့ၢ်အီၤဒီးညါပျ့ၤတဘိ လီၤတံၢ်ကျးဒီးဃုဃုဘၣ် အဘၣ်ပှၢ် အဘၣ်ပှၢ်တန့ၢ်ဝဲဘၣ် ပှၢ်မ့ၢ်လဲၣ် ဒီပုၢ်ဒီဝဲၢ် ဖုးလီၤပှၢ်တဝီအံၤန့ၢ်အီၤခံဘိနီၤဒီပုၢ်ဝဲၢ် နီၢ်ခုပၢ်ထုးလီၤအံၤကၢ်ယဲဒုး ဟုးအီၣ်ဝဲဘၣ်ထီၣ်ဒ်နီၤ ခုပၢ်နီၤ မ့ၢ်မူနီၤ ခံဘိ ခံဘိနီၤ အံၤလီၤတံၢ်ကျး ခုခုပၢ်ဧၢ အီၣ်ဘၣ်ဝံၣ်ဒီးလံနီၤ ဒီပုၢ်ဒီဝဲၢ်ဧၢ အီၣ်ဝံၣ်ဘၣ်တကိးဒီးနီၤ မ့ၢ်အီၣ်တနံၤဒီးတနံၤဂီၢ်န့ၣ် ဘၣ်ဆိၣ်ဂ့ၤမး ခုပၢ်ဧၢ လၢခွါရီရီ ညါကမၤ အအိၣ်အဆှါ မ့ၢ် ညါကမၤကျါ ခိၣ်သၣ်ဂ့ၤဂီၤကၠီနီၤ ခုပၢ်နီၤ ဘၣ်လဲၣ်နီၤ အဒိတၢ်ဂ့ၤ လီၤဂာ်နီၢ်ခုပၢ်န့ၣ် လီၤဃာ်ဝဲ တၢ်ဂ့ၤဒ်သိးသိး ယကဟုးဒံးအဝဲဒီး ခဲသးနီၢ်ထံၣ်ကထံၣ် မ့ၢ် ဘျီမ့ၢ်လီၤကထီၣ်ဟုးလၢထး ဖီၣ်ဘၣ်ဘိဘိဒံးခုပၢ် လဲၤထီၣ်ဟုးလၢထး ဖီၣ်ဘၣ်ဘၣ်ယၤ အဝဲဒၣ်ကလဲၤထီၣ်ဟုးဝဲလၢထးလီၤ နီၢ်ထံၣ်ကထံၣ်တထုး ယတမၤလီၤတစှၤဘၣ် ယဟုးယၤန့ၣ်လီၤ မ့ၢ် တၢ်မ့ၢ်မုၢ်ဂၤတဲဒၣ်ကလံၤအါမး ကလံၤအါမးတဲ လံၤကလံၤယဲဒၣ်အံၤမုၢ်ဂၤန့ၣ် လီၤတံၢ်ကျးအံၤလီၤ ခုပၢ်ယူၤဒီးလံဘၣ် ဘၣ်တကိးနီၤ ဒီပုၢ်ဝဲၢ် မ့ၢ်ဘၣ်သးဒီး ကဘၣ်အီၣ်ညၣ်ဘိဘိဒံးနီၤ ခုပၢ်ယူၤဒီး ဝါ ညၣ်ဒ်လီၤခုပၢ် ဝါ လီၤတံၢ်ကျးခုခုပၢ်ဧၢ ဘၣ်ဘၣ်ဒံးဒါဒံးဒါ အဘၣ်ညီဘိနီၤ ထံဆးလီၤခုပၢ် ညါတဘိဒီးလံနီၤ ဒီပုၢ်ဝဲၢ် အံၤ တၢ်လၢအံၤတၢ်ဆါဒီးလဲၣ် အံၤမဒုးအံၤလဲၣ် ကြၢးဘၣ်ထီၣ်ထီၣ်က့ၤ ဆိကမိၣ်သးလၢအိၣ်လၢနီတဘိဘၣ် တၢ်ဘၣ်ဖီၣ်ပှဲၤပှဲၤ သုးအီၤန့ၣ်လၢပှၤအီၤသ့ၣ်န့ၣ် သုးအန့ၣ်သးမူကီၢ်ကျါန့ၣ် တၢ်လီၤဂာ်သးဘံလးလိအံၤတၢ်ဆါဒီးလဲၣ် ခုပၢ်ကဲမဒုလဲၣ် ကွဲးဒိၣ်အခါန့ၣ် မ့ၢ်အီၤ သးဘံလး သးဘံလး အံၤတၢ်ဆါပျံၤဒီး အထံၣ်အိၣ်တ့ၢ်အီၤမး အိၣ် ဒီပုၢ်ဝဲၢ်န့ၢ်ဒီးဘိဒီးလံနီၤ ဝံၤ ကပ့ၤလီၤဘျၢ နပြၢဘၣ်ထီၣ်ထီၣ်ယဘၣ်နီၤ ယ အံၤတၢ်တဘိဒီး အဒိၣ်တၢ်ခိၣ်သၣ်ဃံတဂီၤဘၣ် ခိၣ်ဝါဒီပုၢ်ဝဲၢ် တၢ်တဘိ အနီၢ်ဖုၣ်မ့ၢ်ယၤဘိ ဒီပုၢ်ဝဲၢ် ညၣ်ကမၤခံဘိနီၤ ညၣ်ကမၤခံဘိဒီး ဒိၣ်တၢ်ဒီးတလီၤဂာ်လိာ်သးဘၣ်နီၤ ဒိၣ်တၢ်လၢအဘိဒိၣ်တၢ်ဂ့ၤဘိနီၤ တၢ်ဘိအဒိၣ်တၢ်ဂ့ၤဘိအဂီၢ်ဒိၣ်စဲး ခိၣ်ဂီၤဘိ မ့မ့ၢ်တၢ်ဘိဒီး အဂီၢ်ဆံးစဲး တ့ကျးဒီပုၢ်ဝဲၢ် မ့ၢ် မ့ၢ် ပပျးဝဲမ့ၢ်ခုပၢ်ဘၣ်ဒံး ဘၣ်တီၢ်ဘၣ်ဒံး ခုဘၣ်တကိးဒီးနီၤ ဒီပုၢ်ဝဲၢ် ကဲ ဒီပုၢ်ဝဲၢ်နီၤ ပကယါလီၤ ယါလီၤထံၣ်လီၤနီၤ မ့ၢ် ခိးကွၢ်တကိးဝဲနီၤ မ့ၢ်တၢ်ဒီး န့ၣ်အိၣ်ဝဲနီၤ ခိၣ်နီၤ န့ၣ်န့ၣ် ဒီးကလီၤနီၤ မ့ၢ် န့ၣ်လီၤတံၢ်လံမ့ၢ်ဘၣ်ဒီး ဒီပုၢ်ဝဲၢ် ဝါ, ကလါဂ့ၤမးဒီးဃုဃုပၢ်, ကလါလၢထံယီၤနီၤ. ပတၢ်ဒ်တနံၤညါဒီး ဘၣ်ညါတဘိ, နီၢ်ဃုမီၤနီၤ. မ့ၢ်ဒီးဃုပၢ်နီၤ, ဘၣ်လၢပှၢ်နီၤ, ဘၣ်လၢပှၢ်, လီၤတံၢ်ကျးဒီး မ့ၢ်ဟဲကၠီပှၢ်ဘၣ်ဒီး ဘၣ်ဒီးတလိၤညါဘၣ်ဘၣ်, လိၤဒိၣ်ဒိၣ်ဘၣ်ဘၣ်ဒီး, မ့ၢ်ပၢ်ဘၣ်ဒီး ဘၣ်ဘၣ်တကိးဒီးဝဲ ဃုကပၢ်ဃုာ်လီၤဒီးလံနီၤ, ဘၣ်တၢ်ဒုးကဘၣ်အီၣ်န့ၢ်ပှၤညၣ်ဘိဒံးနီၤ, ဆိသးအိၣ်ဒီးလၢပျၢၤက့ၤဟီဒီးလံဒီး, တဘၣ်ဝဲ, ဒုးကဘၣ်ကြီဘိဘိ, မ့ၢ်, ဖီဘိဘိဃုဃုပၢ် ဘၣ်နီၢ်ဘိဘၣ်ဟီ. ဘၣ်နီၢ်ဘိလၢ, ဘၣ်ဘၣ်နီၤ, ဘၣ်ဒီးပှၤလီၤပကထုးထီၣ်တၢ်ဟီနီၤ, မ့ၢ်, ပထုးအပှၤလီၤထုးထီၣ်တၢ်ဟီ, မ့ၢ်, ထုးအီၣ်ဘၣ်တကိးဒီးလၢတၢ်နီၤဒီးဝဲ, မ့ၢ်ဘၣ်တီဒီးကဘၣ်အါန့ၢ်ပှၤဘိဘိဒံးနီၤ, မ့ၢ်ဘၣ်တီဘၣ်နီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ ယဲဒုးထုးထီၣ်တၢ်ဝံၤလံနီၤ, ဝဲဒုးတနံၤညါဒုးတၢ်ဒုးအဘၣ်ညါတဘိ, ခံဘိလီၤ, နီၤ, ကဲဘၣ်ဒံး ကဲဒံးနီၤ, ကဲဒံးကဘၣ်, မ့ၢ်ဒ်သ့လၣ်ဒံး, ဘ့ၣ်အိၣ်ဘ့ၣ်ခံဘ့ၣ်, မ့ၢ်, ဘၣ်ပှဲၤဘိလီၤအံၤ, ထံသ့လၣ်နီၣ်ဘၣ်လၢမုၢ်ဂၤဒၣ်တတ့အဲၣ်ဒီး, မ့ၢ်, ပၢ်ဒံးမုၢ်ဂၤဒံးတ့ဒံးဘုလီၤတံၢ်ကျါ, လီၤတံၢ်ကျါ, မ့ၢ်, ကဲဘၣ်တကိးဒီး, ကဲဘၣ်တကိး, ဖဲအဂၤဒုးဝံၤချ့စဲး, မုၢ်ဒိၣ်စဲး, ဒီပုၢ်ဝဲၢ်, သ့လၣ်ဒံးဘၣ်, ဘၣ်အီၣ်ညါတဘိလီၤကဘၣ်, ဘၣ်ခံဘိ, ခံဘိ, ဝဲလီၤတံၢ်လံ ခံဘိန့ၣ်, လီၤတံၢ်ကျါလံ, အီ, တၢ်အံၤဒုးမ့ၢ်တပၢ်ဒီးပှၤဘၣ်ဒုး အီၣ်ဘၣ်ညါခံဘိလီၤမ့ၢ်မ့ၢ်န့ၣ်, မ့ၢ်, မ့ၢ်ဘၣ်ညါကျါ, နဟုးဒီးပှၤနဘၣ်ယူၤက့ၤ နယူၤဘၣ်နတန့ၢ်အီၣ်, ညါဘိလဲၣ်, ဘၣ်ညါတဘိ, ဖဲလီၤခု, တၢ်ဘိ တၢ်ဘိ, တၢ်တဘိ, တဟံးန့ၢ်ဒီပုၢ်ဒီဝဲၢ်မူကိးန့ၣ်, တဘိ, ဒီး, ညါပျံၤအိၣ်လၢတၢ်ခီၣ်ထံးစဲးမ့ၢ်ဘၣ်ယၤနီၤ, ဘၣ်ညါပျံၤဘိ, မ့ၢ်, လီၤတဲာ်လံဘၣ်, ညါပျံၤ, ညါပျံၤဖိတဘိ, နဲသိးဖဲနတုၤအီၣ်န့ၢ်အဘိန့ၣ်ကါ, ဒိၣ်စဲး, ညါခံဘိဒီပုၢ်ဝဲၢ်, ဃးဃ့လံခုခုပၢ်, ဃုညါမုာ်မးဒီပုၢ်ဝဲၢ်, မ့ၢ်, ဆိကမိၣ်ဒီးပကလဲၤတၢ်ဟုးပှၤလၢတၢ်ဖီခိၣ်ဒံးဒီပုၢ်ဝဲၢ် ပတဲလဲၤဟုးဘၣ်ပတ့အီၣ်ဘၣ်တကိးနီၤ, မ့ၢ်, ဆိကမိၣ်ဒီး ပဝဲဒၣ်ဘၣ်တအီၣ်လံနီၤ, ဘၣ်, ဒီပုၢ်ဝဲၢ်, တနံၤညါဘူၣ်ဘိနီၤဒီပုၢ်ဝဲၢ်, ကွၢ်ဒီပုၢ်ဝဲၢ်, ညါကမၤ လွံၢ်ဘိ, ယဲၢ်ဘိလၢတၢ်လိၤတဘိနီၤ ဃုဘၣ်နီၤ, ညါကမၤ, ညါကမၤလၢအ size တ size ဃီလဲၣ်, မ့ၢ်ဒိၣ်တၢ်ဂ့ၤ, ညါကမၤယဲၢ်ဘိ, ညါပျံၤသၢဘိ, ညါဝၤဖိတဘိဒီးဝဲ လီၤတံၢ်ကျါလံနီၤ ဃုဘၣ်နီၤ, ဘၣ်တအီၣ်မုၢ်နီၢ်လံနီၤ, ကဲ ဒီပုၢ်ဝဲၢ်နီၤ, ဒီးညါဘၣ်ခံဘိနီၤ ပကဃဲဆိပညါလံနီၤ, မ့ၢ် ဃဲဆိညါဝဲတ့အီၣ်ဘၣ်တကိးနီၤ, ဃဲမုၢ်တ့အီၣ်ဘၣ်တကိးနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ ခဲခါပဃဲပညါဝံၤလံနီၤ, ညါဒီးပန့ၢ်ဒၣ်တၢ်ပှဲၤလီၤ တနံၤညါဒီးဒီပုၢ်ဝဲၢ်နီၤ, ညါကမၤယဲၢ်ဘိ, ညါကမၤယဲၢ်ဘိဒီး ကွၢ်ဂ့ၤမးဒီပုၢ်ဝဲၢ်, တဘိတဘိဒီး ဖးထီနီၤ ညါကမၤလဲၣ်, ဖးဒိၣ်ထီကိးဘိက့လီၤဒီပုၢ်ဝဲၢ်, ညါကမၤယဲၢ်ဘိ ဒီးညါပျံၤခံဘိ, ဒီးညါပျံၤသၢဘိမးနီၤ, ဒီးညါဖိဝါတဘ့ၣ်နီၤ, ညါဝါတဘ့ၣ်ဒီပုၢ်ဝဲၢ်, ကဲပတတဲအါလၢၤဘၣ်ဒီပုၢ်ဝဲၢ် ပကပဲဆိအံၣ်ခူအံၣ်ခါနီၤ, ပဲအံၣ်ခူအံၣ်ခါဒီးပတ့အီၣ်ဘၣ်တကိးနီၤ, ဝံၤဝံၤလၢယၤခုမး, ဝံၤဝံၤ, ကဲ ဒီပုၢ်ဝဲၢ်နီၤ ပညါတပသ့ဃၢၤဝါဆှံပညါဖိဝံၤလၢာ်လံနီၤ, ညါလၢအဝဲဒၣ် ညါဝါဖိဒီး ညါပျံၤလၢဒီး ပကတုၤအီၤနီၤဒီပုၢ်ဝဲၢ်နီၤ, မ့မ့ၢ်လၢအကဲ ညါကမၤယဲၢ်ဘိဒီး ပကဖီအီၤမး, ဝဲပဒဲးအီၤဒီး ပဒိၣ်ကၠီနီၤ ပဒိၣ်ကၠီဒီးဒီဒူၣ်ခါခါဒီးဒီပုၢ်ဝဲၢ်, ပဒိၣ်ကၠီဖးခဲဒီး ဖးခဲဒီးဒီဒူၣ်, ဖးခဲဒီးဒီဒူၣ်လီၤ ခါခါဒီးဒီးနီၤ, ကဲပတတဲအါလၢၤဘၣ် ပကဒီလီၤပညါဖိအီၤနီၤ ခုမးနီၤ, ညါဖိဒီး တနံၤညါဒီး ဖးန့ၢ်ယဲလီၤ, ဖးန့ၢ်, ဘၣ်တကိးနီၤဒီပုၢ်ဝဲၢ်, ဘၣ်တကိးဒီးဟီဒီပုၢ်ဝဲၢ် ဝံၤကတၢၢ်, ဝံၤကတၢၢ်, ညါဖိကျါတဘိဘိဖးဒိၣ်ယဲလီၤ, အဂီၢ်ဒိၣ်ဒီးခုဘၣ်, ယဲၢ်ဘိဒီး 1 ကံလိဒီးဝဲ, အိ, စံၣ်ဘၣ်, ယဲၢ်ဘိ 1 ကံလိစံၣ်ဘၣ်ခုဘၣ်, ပှဲၤကျိးအဂီၢ်ဒိၣ်တဘ့ၣ်ညါန့ၣ်, ဃုတၢ်ဘၣ်တီၤယဲနီၤ, ဆိသးဟဲဃုအီၣ်ပျးဂုၤဝဲဒီပုၢ်ဝဲၢ်မး, လၢနိၣ်ဖျၢၣ်ပတဟဲဘၣ်လၢၤဘၣ်ဖးယံာ်လံ, ဟဲဃုအီၣ်ကဒီးတချုးလီၤသ့ဒံးဘၣ်, တချုးလီၤသ့ဘၣ်ဒီး ပကဟဲဃုကန့ၢ်တဘီဒံးဘၣ်ဒီး မ့ၢ် နီၢ်ဃုမိၢ်နီၤ ဘၣ်ဟဲကၠီလၢပှၤဖိပြံ ဘၣ်မၤပှၤဖိပြံ မ့ၢ်မၤပှၤဖိပြံဒီး ညၣ်ဘီဒံးဒီး ညၣ်ဝါဖိဒီးလီၤတံၢ်ကျးဒီးဝဲ ဟဲပှၤဟဲဃုအီၣ်မ့ၢ်အါမး ဟဲဃုအီၣ်မ့ၢ်အါဂၤန့ၣ် အဝဲထံဒုးထီၣ် ဖဲမုၢ်ဂီၤခီဒီး ညၣ်မီတၢ်တအါဘၣ် ဘျီဒုးဟဲ ဒီးနီၢ်ခုမိၢ်ပှၤန့ၣ်စ့ဖိလီၤဒီး ညၣ်မီတၢ်အါထီၣ်လံ နီၢ်ခုမိၢ်နီၤ ဘျီခါခါဘျီဒီး ထံလီၤကယၤဒီးဘျီတမီလီၤတၢ်တဘၣ်ဒီးလံ ထံတဟူးလၢၤဘၣ်နီၤ ထံတဟူးဘၣ် ထံတဒုးလၢၤဘၣ် အဆှါမး ညၣ်ကျါ ညၣ်ဖိဒီး ဘၣ်တကပၢၤမုၢ်နီၤယဲလီၤဒီး ဝဲ မုၢ်မုၢ်ဒီးဝဲ တနံၤညါဒီး ပတဟဲကၠီဆၢတိၢ်ဘၣ်နီၤ ပကမၤလီၤလၢမုၢ်ဂ့ၤသံသိနီၤခုမိၢ် မ့မ့ၢ်လၢမုၢ်ဂ့ၤတိၢ်ဟီဒီး ပကကျဲလီၤလၢမုၢ်ဂ့ၤသးဃ့ယါန့ၣ်လီၤ ပလဲၤဘျီ ပကလဲၤဃ့လီၤယါန့ၣ်နီၤ ပှၤမုၢ်ဂ့ၤသံသိလီၤနီၤ အီၣ်ဃုာ်ဒီးဘ့ၣ်ဝံၣ်မးခုမိၢ်နမူ အနမူမး ပကမၤဒီးအသံသိတနီၤမံတနီၤမး ကဲယၤ ဝံၣ်ဝံၣ်လီၤယၤ အီၣ်ဘၣ်တကိးဒီးဟီဒီး ပှဲၤတနံၤညါဒီး တနံၤညါဒီး ပကဖီတၢ်သူတကပၢၤဘျီဒီး ကဘံးအီၣ်ဒီးကဖံသၣ်ထံ ကတုၤအီၣ်ဒီးညၣ်ဖိနီၤ ခဲသုအီၣ်ဒီးတၢ်ဒိးယၤန့ၣ်ကဲ ဘၣ်ကဘၣ် ဝံၣ်လံနီၤ ဝံၣ်လံ ဝံၣ်လီၤတံၢ်ကျးလံ ပှၤတဲထီၣ်ဒ်အီၤဒီး လီၤဘဲထီၣ်ကဒီး အဲၣ်ဒိးအီၣ်လံ အဲၣ်ဒိးအီၣ်လံကဲဒီး ခုမိၢ် ခုမိၢ်မဟါနအီၣ်ဒ့ၣ်ဝံၣ်ဧါခုမိၢ် ဝံၣ်မး ပှၤလဲၤခိၣ်မုၢ်တပှၢ်နီၤ မ့ၢ် မ့ၢ်လဲၤခိၣ်တဘၣ်ဒံး ဘၣ်ကဘၣ် ဘၣ်လီၤတံၢ်ကျးဒီးဝဲန့ၣ် ခိၣ်မုၢ်ဖးန့ၣ်ဒီး ခိၣ်ဖးဘၣ်ညါက့ ဘၣ်ဒီး ဘၣ်ကၠီကဒီး မ့ၢ်ဘၣ်လၢဖိခွါကၠီပ့ၤဒီး တၢ်မုၢ်ဘၣ်ဃးဃ့ မ့ၢ်လၢဒ့ဒ့မုၢ်ဒီးဖးန့ၣ် ကီးမသူဃးဃ့ဆိကမိၣ် ကီးပသူလီၤဖီၣ်ဝဲဘူၣ်ဘၣ် ဖီၣ်ဒ့ၣ်ဘူၣ်ဘၣ် ဖီၣ်ညၣ်ဘူၣ်ဘၣ် ဖီၣ်ညၣ်ဘူၣ်ဘၣ် ဖီၣ်ဒ့ၣ်ဘူၣ်ဘၣ် တၢ်ဖိခွါမ့ၢ်ထီၣ်လိၤန့ၣ် ကီးမသူ ယနီၣ်ဘၣ်လၢကီးမသူအိၣ်ဘျီန့ၣ် ဘၣ်လၢမ့ၢ်တဲကျဲးဒ် ကိးညါတဆံး ဂ့ၤလၢပျံၤတၢ်ဖိခွါ မ့ၢ်ပျံၤတၢ်ဖိခွါဘၣ်ဒီး ဖီၣ်ဝဲဒီးဖးန့ၣ်နီၤ အါကလၢၤဟးခုမိၢ်မုၢ်ဂ့ၤတၢ် အါကလၢၤဘၣ် ဟဲမးဝံၣ်ဒီးကဘၣ်အီၣ်ဘၣ်ဒီးသံးခါ သံးခီသံးခါဒီးဝဲ မ့ၢ် မုၢ်ဂ့ၤသးသ့ၣ်ပာ်ကဲလၢတၢ်ဒိးလီၤဝံၤလီၤ တနံၤညါ နီၢ်ခုမိၢ်နီၤ ပဒိးကၠီဒီးဖးန့ၣ်နီၤခါဒီး ဖးန့ၣ် ဝံၣ်ဝံၣ်ဘဲဘဲ ဒီပုၢ်ဒီဝဲၢ် ဝဲတကိး မၤလီၤမုၢ်ဂ့ၤသးလဲၤကၠီလီၤဒီး မုၢ်ဂ့ၤသးလီၤ ဘျီဒီးအကဲ ပကဘံးလီၤဃုာ်ဒီးကဖံသၣ်ပျၢ်ဃီလီၤဒီးဝဲ ပတကၠီနၢမူထီၣ်ဘၣ်နီၢ်ခုမိၢ်နီၤ မ့ၢ် ဝံၣ်ဝံၣ်ဒံး ဝံၣ်လီၤတံၢ်ကျးဒီပုၢ်ဝဲၢ် ကဖံသၣ်လီၤဒီးနီၢ်ခုမိၢ်ပာ်ဒၣ်လၢတူၢ်ယ့ပူၤမး စ့ဖိ အဝဲဖျါဒ်ကလၤအၢတစဲး မ့ၢ် ကဖံသၣ်ဝံၣ်ဝံၣ်ဃိန့ၣ်ဒီပုၢ်ဝဲၢ် ဝံၣ်လီၤကတၢၢ်လီၤ ဝံၣ်လီၤကတၢၢ်လီၤ တမၤအီၣ်ပာ်ဘၣ်ဒံးဘၣ်နီၤ မ့ၢ် ကလၢတၢ်နၢမူဒ်နီၤ ဘၣ်တကိးတၢ်လၢနိၣ်နံၤနီၤဒီပုၢ်ဝဲၢ် ဝံၣ်တၢ်ဒီပုၢ်ဝဲၢ် ဝံၣ်ကတၢၢ် ဝံၣ်လီၤတံၢ်ကျး တနံၤဂီၢ်ဒီးဝံၣ်ဖးန့ၣ် မ့ၢ် မ့ၢ် ဝံၣ်ကိးမုၢ်နံၤနီၤ ကိးမုၢ်နံၤ ဘၣ်လဲၤခိၣ်ဂ့ၤဒီပုၢ်ဝဲၢ် ပဖီဝါ မ့ၢ်ထီလံယၤတဘၣ် သ့ၣ်ညါဘၣ်ဒီး သီ 20 ဘျဲၣ်ဒီး မ့မ့ၢ်သီ 20 ကကန့ၣ်မး 22 သီဝံၤပၢ်လီၤဝါ ဘၣ်ထီၣ် မ့ၢ် ထီၣ်လီၤအံသၣ်လီၤနီၤ တၢ်နၢမူဝံၤလံဒီပုၢ်ဝဲၢ်နီၤ ပသၢဂီၤပသၢဝါလီၤနီၤ တၢ်နၢမူသၢဂီၤသၢဝါ မုၢ်အံသၣ်သံသိနီၤဒီပုၢ်ဝဲၢ် ဒီးကဖံသၣ် အံသၣ်လီၤပှၤဆၢ ဝံၣ်ဝံၣ် ဝံၣ်ဝံၣ် ဆၢဆၢ နၢမူနၢဆၢ ပၢ်ဒီးကဖံသၣ်ဒီး နၢမူနၢဆၢလီၤတံၢ်ကျး ပမၤလီၤဝံၤဒီးပျၢ်ဃီစိလီၤနီၤ ခုမီၤနီၤ, ကယီနၢၤနၢၤလီၤနီၤ, ပဟဲလၢနီၣ်ဖျၢၣ်ဒီး ပကဘၣ်မၤကယီနၢၤလီၤမး, မ့ၢ်, ပမုၢ်ဂၤတဲအိၣ်ပှၤန့ၣ်မး, ပဟဲဒီးပမုၢ်ဂၤဒီး ပမုၢ်ဂၤမၤလီၤပှၤကယီထီၣ်လၢအီၣ်မံဒွဲပူၤလီၤ, အီၣ်မံဒွဲပူၤကဲလီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ ဖဲညါဒီးပမၤကျဲကျီဝဲလံလံနီၤ, ပကဒိဟီလီၤနီၤ, ခုမီၤနီၤ ဝံၣ်ဝံၣ်လီၤ ခုမီၤ, ဝံၣ်ဝံၣ်ဒီပုၢ်ဝဲၢ်နီၤ ညၣ်ဖိဒီးတကပၢၤလၢမုၢ်မုၢ်, တကပၢၤမုၢ်မုၢ်လီၤဒီပုၢ်ဝဲၢ်, မ့ၢ်, ပကတုၤထီၣ်လၢပညၣ်ဖိလီၤနီၤ ခုမီၤ, မ့ၢ် ညၣ်ဖိဒီးယဲၢ်ဘိလီၤ လွံၢ်ဘိလီၤဒီပုၢ်ဝဲၢ်, ခုမီၤ, ခီညါနသွဲၣ်မုာ်ဖးန့ၣ်မး, ယသွဲၣ်လီၤဂၤယမုၢ်ဂၤတဲယၤ, မ့ၢ်ဒီးခုမီၤနအီၣ်အါယၤဝဲန့ၣ်, ယမုၢ်ဂၤဖိခူဃုတဲဘၣ်သွဲၣ်ယၤမး, န့ၣ်တအါနီၤ န့ၣ်မ့ၢ်အါန့ၣ်, ဒီပုၢ်ဝဲၢ် သွဲၣ်ပညၣ်ပျံၤကပၤနီၤ, ပျံၤကဒံလီၤ တဘိတဘိတဘိ, ပျံၤကဒံပှၤ, ဝဲဒၣ်န့ၣ်မ့ၢ်အါနီၤ ခုမီၤ, န့ၣ်မ့ၢ်အါန့ၣ် မၤအီၣ်ဒ်သိးမုၢ်ဂၤတဲယဲၢ်ဘျဲၣ်အီၤန့ၣ်နီၤ, မ့ၢ်, ဝံၣ်ဖးန့ၣ်, ဖးန့ၣ်, န့ၣ်တအါဒီးနီၤ န့ၣ်အါဘၣ်ဒီး, ဘၣ်တအီၣ်ဖိ, ဘၣ်တအီၣ်မုၢ်မုၢ်, ဃးဃ့န့ၣ်နီၤ, ဃးဃ့, န့ၣ်ကမီမီၢ်န့ၣ်, သးခုမးနီၤ, သးခုမး, တနံၤဒီးတနံၤန့ၣ် အီၣ်ဘၣ်ကိးမုၢ်နံၤဒီပုၢ်ဝဲၢ်, ဝံၣ်ဝံၣ်ဒီပုၢ်ဝဲၢ်, ပကဒိးထီၣ်ပတၢ်သူအီၤဒီပုၢ်ဝဲၢ်နီၤ, မ့ၢ်, ခီညါဒီးပကလဲၤလၢဆီလီၤလ့ပာ် ဒိးလံဒီပုၢ်ဝဲၢ်, ဘိတထံခဲကိးကဲးနီၤ, နမၤထံခဲကိးမး, ပညၣ်ဖိနီၤ တဝဲတဘိဘိဒီးခွါဂ့ၤလီၤဒီပုၢ်ဝဲၢ်, ဘၣ်တကပၢၤမုၢ်နီၤနီၤ, ဘၣ်တကပၢၤမုၢ်နီၤ, လီၤတံၢ်ကျါလီၤဒီးဝဲ ပကတုၤလီၤပညၣ်ဖိ, သီထီၣ်လံ ဃုမီၤ, မီၤခါဘူနီၤ, ဒုးထံဃီသီထံဃီလီၤဒီး မီၤခါဘူယဲ အီၣ်ဘၣ်ချ့ဒီး, အီၣ်ဘၣ်ချ့, မၤထံယဲၢ်ဃုဘၣ်, မၤဝဲ မၤဝဲ ပကခွဲးနၢမူဝဲဆိတစဲးဖိနီၤ, ခွဲးနၢမူဝဲဃီပညၣ်ယၤမး, ဒီးပကဖၢလီၤထံလီၤနီၤ, မ့မ့ၢ်လၢတၢ်ဒိးပကခွဲးပှ့ၤထီၣ်ခဲကိး, ခဲကိး, တၢ်တူၢ်မ့ၢ်မံမးနီၤ, တၢ်တူၢ်မ့ၢ်မံလီၤ ပကခွဲးပှ့ၤထီၣ် ပတၢ်ဒိးဒီးဝဲနီၤ, ပှ့ၤလီၤဝံၤကဲလီၤနီၤ, ကတုၤလီၤဒီးမုၢ်ကတၢ်တတုၤဖိ, ဘိထံလီၤနီၤ ဃုမီၤနီၤ, ဘိလီၤ, ဘိလီၤထံလံ ဒီပုၢ်ဝဲၢ်, ညၣ်ဖိတကပၤဒုး, ဝံၤလီၤတ့ၢ်ဒီးလံ ဒီပုၢ် ဝဲၢ်, နၢမူနၢဆှၢထီၣ်လံ ဒီပုၢ် ဝဲၢ်, ဝံၤဝံၤလီၤနီၤ ဃုမီၤနီၤ, ဝံၤဘၣ်တကိးနီၤ, အဝံၤအဆှၢဘၣ်တကိးဒီးနီၤ, တၢ်ဘၢခိၣ်ကဲနီၤ, တၢ်ဘၢခိၣ်လီၤဒုး, စ့ဖိလီၤဒုးမံလီၤ, ဒီပုၢ်ဝဲၢ်နီၤ, ခီၣ်ကၠိဖိနီၤ, ကဲ ဒီပုၢ်ဝဲၢ်နီၤ ခါခါဒီးညၣ်ဖိကလါလံနီၤ, လီၤအီလီၤအီမ့ၢ်နီၤ ဃုမီၤဧၢ, ညၣ်ဖိကသူဒီပုၢ် ဝဲၢ်ဝံၤလီၤဒီပုၢ်ဝဲၢ် နၢမူပှၢ်, မ့ၢ်ဂ့ၤသံသိးယၤနၢမူတ့ၢ်ဒီး ဃုမီၤ, နၢမူနၢဆှၢဒီပုၢ်ဝဲၢ်, လီၤအီလီၤဂ့ၤမးနီၤ ဒီပုၢ်ဝဲၢ်, လီၤအီ မ့ၢ်ဂ့ၤသ ခွးတဘူၣ်အဘၣ် ဃုဘၣ်ညၣ်လီၤကရဲၣ်, ညၣ်လီၤကရဲၣ်, လီၤဂၤညၣ်ကိၣ်နီၤ, မ့ၢ်ညၣ်ကိၣ်နီၣ်ပူၤလီၤ လီၤတ့ၢ်ကျး, လီၤတ့ၢ်ကျး, ဘၣ်ဘိးအါထီၣ်ထံကဲးဒီ း ညၣ်ကမၤကဖံးသၣ်နၢမူနၢဆှၢဝံၣ်ဝံၣ်လီၤ ဒီပုၢ်ဝဲၢ်, ဘဲဘဲကဒီးလံနီၤ တနံၤညါ, လူၤအီထံအီကဘၣ်, လီၤဃ့ဒီးစ့ဖိမံ, ဝံၣ်တပှၢ်ဒီး, ဝံၣ်တပှၢ် ဝံၣ်လီၤန့ၣ် ဝံၣ်လီၤတ့ၢ်, ဒီပုၢ်ဝဲၢ်ဧၢ, ဝံၣ်ဖးန့ၣ်လီၤ, အိၣ်ခ့ကမီၤနီၤ ပကစံဘီနီၤ, နီၢ်ကၠိဖိဒီးနီၤ ဒီပုၢ်ဝဲၢ်, အခါဒီးပတုၤလီၤပမိၢ်ဂ့ၤသၣ်ပညၣ်ဖိလံနီၤ, မံဝဲဒံးဘၣ်နီၤ, နီၢ်ကၠိဖိဒီးနီၤ, ကဲ ဒီပုၢ်ဝဲၢ်နီၤ ခါဒီးပတၢ်သူထံဒုးမံဘၣ်ဂီၢ်လံနီၤ ပညါဒုး, ကစံဘီလၢဝံၣ်ဝံၣ်လီၤနီၤ ဃုမီၤနီၤ, ကွၢ်ဝဲဒုးဝံၣ်ကတၢၢ်ဒီပုၢ်ဝဲၢ်, ညၣ်ဖိကသူနီၤ, ဆၢဒီပုၢ်ဝဲၢ်, ပကကၠီလီၤလီၤနီၤ ဃုမီၤ, ဝံၣ်သိးဆၢနၢမူ, အီၣ်ဘၣ်တကိးဒီးနီၤ ဒီပုၢ်ဝဲၢ်, ဘၣ်တကဖံးသၣ်ဝံၣ်ဒိၣ်တဆံးဘၣ် ဒီပုၢ်ဝဲၢ်, ညၣ်ဖိဒီးကဖံးသၣ်ဒုးလီၤတ့ၢ်ကျး ဒီပုၢ်ဝဲၢ်, ပကကၠီလီၤလီၤနီၤ ဃုမီၤ, ဘျီဒီးပကဘျၢခီလီၤ ပကခၢၣ်သုတၢ်ဒိးတၢ်တၢ်နီၤ, မ့ၢ် ဝ့ၢ်ကိးဝဲယၤ, မ့ၢ်အိၣ်လၢ်, ထုးလီၤယၤမ့ၢ်အိၣ်စဲးနၤ ပှၤကကၠီလီၤပှ့ၤဒ့ဒီး ဒီပုၢ်ဝဲၢ်, ပှၤထုးလီၤယၤဘၣ်ဒုးဘၣ်ဒီးခါတပ့ၢ်ဘၣ်ဒီး, ကလဲၤထီၣ်စုဒီး, ဒိၣ်ထီၣ်ပိာ်ခွါမ့ၢ်အိၣ်ဘၣ်ကိးယဲၢ်, ကိးယဲၢ်ကဘၣ်, ကိးယဲၢ်ဖျါသူနၤက့ၤသ့က့ၤ, အဝဲ, တၢ်ဒ်သိးပအီၣ်ဘၣ်န့ၣ် ဘၣ်တူၢ်ဆါတူၢ်ဆါတက့ၢ်လီၤ, မ့ၢ် ကဲ ဒီပုၢ်ဒီဝဲၢ်နီၤ ပကဘျၢလီၤခီဆိဒ်နီၤ, ဝံၤလီၤဒီး ပကခၢၣ်သုက့ၤတၢ်ဒိးဟီနီၤ ဃုမီၤနီၤ, ဝံၣ်ဝံၣ်လီၤယၤပျဲ ကဲ ဒီပုၢ်ဒီဝဲၢ်နီၤ ပညါဒီးပဘျၢခီလီၤပတၢ်သူဝံၤလံနီၤ, ပကချီထီၣ်ပတၢ်ဒိးဟီနီၤ, ဝဲဒၣ်မၤမၤတဆံးတနိတစဲးဖိမး ပကကးဘၢခိၣ်စဲးပျၢ်ဖိဘဲန့ၣ်နီၤ ဃုမီၤနီၤ, ဘဲ တၢ်ဒိးဒ်ဘဲချ့, ဘဲချ့, ဘၣ်နီၤ, ဘၣ်, ပကသၣ်မံထဲပညၣ်ဖိ, ပညၣ်ဖိတကိၢ်ဃၢဂ့ၤဟီန့ၣ် ဒီပုၢ်ဝဲၢ်, ဒီးပကသၣ်မံထဲပညၣ်ဖိလီၤ, ညၣ်ဖိတုၤဒီပုၢ်ဒီဝဲၢ်ဧၢ, ပှၤဝံၣ်ကိးမီၤဝဲဒုး, ဝံၣ်သိးဆၢနၢမူ ဒီပုၢ်ဒီဝဲၢ် အီၣ်ဘၣ်တကိးဒီးနီၤ, ခါခါဒီး ပကဘ့ၣ်လီၤပမိၢ်ဂ့ၤသၣ်ဒီပုၢ်ဝဲၢ်နီၤ, လၢပဖံးသၣ်ဟီနီၤ, ကဲ ဒီပုၢ်ဒီဝဲၢ်နီၤ ပညါဒီးပကဘ့ၣ်လီၤမိၢ်ဂ့ၤသၣ်လီၤနီၤ ဃုမီၤနီၤ, ဘ့ၣ်လီၤလၢစုလီၤနီၤ, မိၢ်ဂ့ၤသၣ်ဒ်တပူၤညါကဲလီၤဒီပုၢ်ဝဲၢ်, ဝံၣ်ဝံၣ်လီၤနၢမူမးဝဲ, နီၤ ဃုမီၤနီၤ, ကဘ့ၣ်လီၤဃုာ်ဒီးကဖံးသၣ်ကဲလီၤနီၤ, ဖံးသၣ်တကျိး မိၢ်ဂ့ၤသၣ်တကျိးဒီပုၢ်ဝဲၢ်နီၤ, ခါဒီးပတၢ်ဒိးကလါလံနီၤ ဃုမီၤနီၤ, ကလါလံ, မံလံဂၤ, အမံလံ ဘၣ်ကျၢၤအီၤထံၣ်ဧါနီၤ, ဒီပုၢ်ဝဲၢ်, မိၢ်ဂ့ၤသၣ်လဲၤဃ့ၢ်ဒီးနၢမူတပှၢ်နီၤ, နၢမူနၢဆၢ, ပကဘ့ၣ်လီၤဖံးသၣ်ယဲလီၤနီၤ ဃုမီၤနီၤ, ယဃီဃီလီၤနီၤဝဲ, ပဖံးသၣ်လၢဃုမီၤပာ်အၢလၢတူၢ်ယဲၢ်ပူၤဒ်, အဖျါမဲာ်တၢ်လၢအၢတၢ်ဒ်, အဝံၣ်, အဝံၣ်န့ၣ်ဝံၣ်လီၤတ့ကျးလဲၣ်နီၤ, ကဖံးခိၣ်ကဖံးဝံၣ်မး, ဝံၣ်မး, ကဖံးခဲလၢာ်ကဲကၠီဝံၣ်ကတၢၢ်တၢ်ခိၣ်လီၤမ့ၢ်ဧါ ဃုမီၤ, ဝံၣ်လီၤကတၢၢ်, နီၤ, အိၣ်ခ့နီၤ ဃုမီၤနီၤ, ပကမၤလီၤဒီးပသဲသၣ်နီၤ, ဒီပုၢ်ဝဲၢ်, ဟ့ၣ် ဘၣ်လၢဃဲကနိး, တဒီကွၢ်ကဝဲဃဲဝဲ, တၢ်ဘၣ်ကဒိးဆူလံဒီး, အိၣ်ခ့နီၤ, န့ၣ်ခါပကမၤလီၤဒီး, သဲဝါတီၢ်နီၤ, နၢမူထီၣ်ဘၣ်ကဲး မၤနၢမူန့ၣ်နီၤ မိၢ်ဂ့ၤသံသိးစဲး, ဘၣ်နီၤ, ဘၣ်, ဖဲလီၤအံသၣ်တဖီဆၢလီၤနီၤ, ဖံးသးထံအီၣ်ဘၣ်တကိးဒီးနီၤ ဒီပုၢ်ဝဲၢ် ဝံၣ်ဝံၣ်လီၤ. ဝံၣ်ဝံၣ်လီၤတ့ကျးဒီပုၢ်ဝဲၢ်. တ့ကျး. ပမၤနၤအံသၣ်မ့ၢ်စးကဲးမးတၢ်ဃိထံန့ၣ်နီၤ ဃုမးနီၤ. မ့ၢ်. မၤသးအကလၢတပ့ၢ်ဘၣ်နီၤ. တ့ဘၣ်, ယညၣ်ဖိကလီၤကျၢနီၤ. လၢဒီပုၢ်ဝဲၢ် ညၣ်ဖိ. မုၢ်ကိးယတီဒီးဃဲတဘ့ၣ်န့ၣ်. ညၣ်ဖိ, ညၣ်ဖိနၤနၤနီၤ. မ့ၢ်. ညၣ်ဖိကသူ ဖံးသးထံဒီးမုၢ်ဂ့ၤထံဒီး လီၤတ့ကျးဒီး လီၤတ့ကျး ဝံၣ်ဝံၣ်နီၤ ဃုမးနီၤ. ဝံၣ်ဝံၣ်. အီၣ်ဘၣ်တကိးဒီပုၢ်ဝဲၢ် ကိးဂၤဒဲးနီၤ. အိၣ်ယံၤအိၣ်ဘူးဝံၣ်ကတၢၢ်နီၤ ဃုမးနီၤ. ကတၢၢ်. ခါဒ်ပတၢ်ဒိးဒုးဘဲန့ၣ် ကနၣ်ဒ်အသီကြိၤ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 န့ၣ် ပဘ့ၣ်လီၤမုၢ်သၣ်ဝံၤလံနီၤ ဒီပုၢ်ဝဲၢ်ဒီးကဖံးသးနီၤ. မ့ၢ်. ပကကွၢ်ဝဲပတၢ်ဒိးဘဲလံနီၤ. မ့ၢ်. တၢ်ဒိးမ့ၢ်ဘဲလၢပကကါမံက့ၤပညၣ်တၢ်တၢ်ဖိလီၤ ပအီၣ်ဘၣ်တကိးမံၤဟီနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ပတၢ်ဒိးဘဲလံ ဖဲညါဒုးနီၤ ပကကျၢၢ်လၢဝဲပာ်တကဲးနီၤ ဃုမးနီၤ. ဖးခဲဒီးနီၤ ဒီပုၢ် ဝံၣ်ပှၢ်နီၤ ဃုမးနီၤ. ဖးခဲဒီးချီ မၤဒီးသိဘၣ်ဝဲ မၤဒီးသိဘၣ် ဝံၣ်လီၤဒီပုၢ်ဝဲၢ် ဝံၣ်လီၤတ့ၢ်န့ၣ်နီၤ ဃုမးနီၤ. ဆၢဘိဆၢမး ကၠီလီၤလီၤယၤ ကၠီလီၤယၤဃုဘၣ် နီၤ. မ့ၢ်. ကဲ ပကကၠီလီၤဃီနီၤ ဒီပုၢ်ဝဲၢ် ပအီၣ်ဘၣ်တကိးမံၤဟီ ဘျီကါမံၤဆိညၣ်ဖိစ့အံၤမံၤဒီးလီၤ ကၠီကျီထီၣ်ဒုးဒီး ပတၢ်ဒိးဘဲလံနီၤ. မ့ၢ်. ပကကါမံၤပညၣ်စဲးဖိနီၤ ဒီပုၢ်ဝဲၢ်နီၤ. မ့ၢ်. လီၤပအီၣ်ဘၣ်တကိးမံၤဟီနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခဲဒုးပညၣ်မံၤလံနီၤ ဝဲဒုး ညၣ်ဖိတုၤဒီပုၢ်ဝဲၢ် ညၣ်ဖိတုၤမံၤလံ ညၣ်ဝါတုၤနီၤ ညၣ်ဝါဖိဝဲ ညၣ်ဝါဖိ ညၣ်ဝါဖိသ့ၣ်အဒံၣ်အိၣ်ယံၤဃုဘၣ် အဂီၢ်ဆံးဆံးဒီး အကဲလၢကစၢ်ကျီငါနတၢ် ယပၢအိၣ်ဒီးဒံၣ် ညၣ်ဖိမံၤလံနီၤ ဃုမးနီၤ. ဒီပုၢ်ဝဲၢ် ဝံၣ်ဝံၣ်လီၤနီၤ ဝံၣ်ဝံၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးဟီနီၤ ဖဲညါဒုးညၣ်ဖိမံၤလၢာ်လံ တၢ်တဘိ ယကါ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 နီၣ်တုၤအိၣ်ယမးတထံၣ်ဘၣ် ညၣ်ဖိတုၤနီၤ. ဝံၣ်လံ ဒီပုၢ်ဝဲၢ်နီၤ ကၠီမ့ၢ်ခွဲးလီၤအံၤ နကွၢ်ဖျါတအူဘၣ်ဒၣ်ဘိ ကဲ ပတဲအါလၢၤဘၣ် ပအီၣ်ဘၣ်တကိးမံၤဟီ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခဲဒုးပတ့အီၣ်တ့အီဝံၤလံနီၤ ဃုအီၣ်ဃုအီမုာ်မး တနံၤညါဒုး နီၤ ဃုမးနီၤ န့ၢ်အီၣ်ညီကဲနီၤ တၢ်အီၣ်တၢ်အီဒုးအိၣ်ကဲနီၤ ဒီပုၢ်ဝဲၢ်နီၤ. မူဂ့ၤလဲၤဃ့ထံနီၤ မူဂ့ၤထံနီၤ ဒီပုၢ်ဝဲၢ် မူဂ့ၤထံဝံၣ်ဝံၣ်လီၤ နမူဂ့ၤမး နမူမး မ့ၢ် ကဖံးသးထံ ဒီပုၢ်ဝဲၢ် ဖံးသးထံဝံၣ်ဝံၣ်လီၤ ဒီပုၢ်ဝဲၢ် ဝံၣ်ဝံၣ် လၢမၤလီၤတ့ကျး ဒီပုၢ်ဝဲၢ် နီတပ့ၤနီၤ ညၣ်ကမၤကသူ ဒီပုၢ်ဝဲၢ် ညၣ်ကမၤကသူဝံၣ်တၢ် ဝံၣ်ဖးန့ၣ် ညၣ်ဖိကး ညၣ်ဖိကး ညၣ်ဖိတုၤနီၤ ညၣ်ဖိတုၤ နမူမး ဖးခဲဒီးချီ ဒီပုၢ်ဝဲၢ် မ့ၢ် တၢ်လၢဒုး ပဒိၣ်ကၠီ ပဒိၣ်ကၠီ ဒီပုၢ်ဝဲၢ် ဘီၣ်ဘီၣ်နီၤ ဝံၣ်ဝံၣ်လီၤတ့ကျး မ့ၢ် အီၣ်ဘၣ်တကိး ဒီပုၢ်ဝဲၢ် အီၣ်ဘၣ်တကိး ဒီပုၢ်ဝဲၢ် ဝံၣ်တပှၢ်တနံၤညါ ပအီၣ်ဘၣ်တကိးထီၣ် ဒီပုၢ်ဝဲၢ်အါဂၤဒီး ဝံၣ်ဒိၣ်ဒိၣ်နီၤ ဃုမးနီၤ အီၣ်မံၤလီၤလၢယတံၤတ့အီၣ်တၢ်လီၢ်နီၤ အီၣ်ဘၣ်တကိးဒီးဟီတ့အီၣ် မုၢ်ဂၤ တနံၤညါ ဝံၣ်ကဒီးလံ ဝံၣ်ကဒီးလံ နီၢ်ခုပာ်ညၣ်ဖိတုၤ Thank you. ညၣ်ကမၤခူသၣ် ညၣ်ကမၤခူသၣ်နီၤ တၢ်ဘျုး ဝံၣ်ဝံၣ်လီၤ ဝံၣ်လီၤတ့ကျး တ့ကျး ညၣ်နၢနၢက့လီၤ ဒီပုၢ်ဝဲၢ် ညၣ်နၢနၢက့လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ အီၣ်ဘၣ်တကိးကွၢ်ဒဲး ကၠီမး အပှၤဝံၣ်တပှၢ် ဒီပုၢ်ဝဲၢ် ဒီးဖံးသးထံနၤသ့ၣ်ဖးန့ၣ် မ့ၢ် ဝံၣ်တပှၢ်လီၤ ညၣ်ဆဲးမး ဆဲးနမူ ဆဲးနဃ့ ဆဲးနဃိး ဝဲ ဒီပုၢ်ဝဲၢ် ဝံၣ်တပှၢ် ဝံၣ်မး နံၤညါဒုး ပဟဲဃုညၣ်ဘျုးဂၤယဲၢ်နီၤ မုၢ်ဂၤန့ၣ် ဃုဝဲဒၣ် အပျံၤကလံၤ ကလံၤလဲၤလဲၤနီၤ ကလံၤလၢတၢ်နီၣ်ဒိၣ်ယဲၢ် မ့ၢ်သးန့ၣ် တၢ်နီၣ်တုၤနခံဘိန့ၣ် ဖးခဲဒီးဆၢမး ဒီပုၢ်ဝဲၢ် အီၣ်ဘၣ်တကိး ဝံၣ်မး ဝံၣ်မးဆၢမးလီၤ ဝံၣ်ကိးမး ဆိကမိၣ်နီၤ မ့ၢ် ဝံၣ်ကိးမး ဃုအီၣ်မုာ်မး ဒီပုၢ်ဝဲၢ် ဃုအီၣ်မုာ်လီၤတ့ၢ် တီညါ အကဲနိၣ်ကနယူၤသ့ၣ်တၢ်ချံအါဘၣ် တီညါတၢ်ကိၢ်လံ တၢ်ကိၢ်လံ မ့ၢ်မၤဟးကိးတီၤမၤပ့ၢ်ဘၣ်နီၤ ပ့ၢ်ဘၣ် ကဒီးဝံၣ်မး ဝံၣ်ကိးမးလီၤ ဒီပုၢ်ဝဲၢ် ဝံၣ်ကိးမး ဝံၣ်ကိးမံလီၤ တနံၤညါ မ့ၢ်လီၤဘၣ် အီၣ်ဘၣ်တကိး ဖျါခဲဒီးဒုး ဒီဒူၣ်အီၤဒီပုၢ်ဝဲၢ်ခါခါဒုး နီၢ်ခုမီၤနီၤ, နၢနၢလီၤဝဲ, ဘိဘိဖးဒိၣ်နီၤဒီပုၢ်ဝဲၢ်, နၢ ဘိဆၢမးဒီပုၢ်ဝဲၢ်, ဘိဘီကပၢလၢကၢနီၤ ဘိဘိဖးဒိၣ် ဝံၣ်တပှၢ်ဒီပုၢ်ဝဲၢ်, အီၣ်ဘၣ်တကိး, ယမုၢ်ဂၤကိးဒဲးဧၢ, အီၣ်ဘၣ်တကိးဒီးယတံၤ ဒီပုၢ်ဝဲၢ်ကိးဒဲး, ဝဲကၠီဧၢ, ဝံၣ်ကဒီးလံ, ဝံၣ်ကဒီးလံ, ခီနဖံးဒီးယါမံၤဒီးလံ, ယါမံၤနီၤ အီၣ်ဘၣ်တကိးနီၤ, ဝံၣ်ဒဲး ဒီပုၢ်ဒီဝဲၢ် မုၢ်ဂၤဖါတံၢ်ကိးဂၤ အိၣ်ယိဘိ, ဝံၣ်မး, ဝံၣ်ဖးညါ, နီၢ်နံၤဝံၣ်ကတၢၢ်, မူမး မူဝဲထံဒီးပဒိၣ်ဒီးလီၤတံၢ်ကျး ဒီပုၢ်ဒီဝဲၢ်, ဘီကပလၢကၢ, ဝံၣ်မး, ညၣ်ကျးမ့ၢ်ပာ်ထံကၢ်ဘၣ်ဒီးပ့ၢ်ဘၣ်နီၤ, အဘျၢကပ့ၢ်လၢ, အဘျၢကပ့ၢ်, ဖံထံဆၢမး, ဝံၣ်ဆၢဆၢလီၤဒီပုၢ်ဝဲၢ်, အီၣ်ဘၣ်တကိးဒီးဃီ, မူဒီးဃ့သ့ၣ်နၢမူတပှၢ်, နၢမူမး ဝံၣ်မး. ဝံၣ်ကိးမး, ခုမး, တၢ်သူပၢၤဝံၣ်မး, လီၤတံၢ်ကျးလီၤဝဲ, တၢ်သူပၢၤဝံၣ်သိဆၢနၢမူလီၤ. ညၣ်ကမၤသ့ၣ်, ဖီဖံသၣ်ဖးန့ၣ်, ဖးန့ၣ် ဝံၣ်တံၢ်နီၤ, ဝံၣ်မး, ဝံၣ်ကိးမး ဝံၣ်လီၤတံၢ်ကျး, ဝံၣ်ကိးမးဒီပုၢ်ဝဲၢ်, အီၣ်ဘၣ်တကိးအီယိဘိ, ဝံၣ်တပှၢ် ခိၣ်သၣ်ကိးပူၤ, ခါဒီးလၢခါနီၤ, ညၣ်ခိၣ်တုၤခါဝံၣ်တပှၢ်ဒီပုၢ်ဝဲၢ်, နၢမူ ဝံၣ်မး, ယသးယမုၢ်ဂၤတဲဒၣ်န့ၣ်, အဃံသ့ၣ်အီၣ်န့ၢ်လၢပျီ, အဃံကၠိးအီၣ်လၢပျီ, ဝံၣ်မးနီၤ, တုၤဒီးသးပမုၢ်ဂၤတဲပှၤဝံၣ်မး, အီၣ်န့ၢ်လၢပျီ ဒီးဃံကွဲး နၢမူမးဒီပုၢ်ဝဲၢ်, ဝံၣ်ဝံၣ်ဆၢဆၢ, ခုမးနီၤ, အကဘံလါအါလၢ, ညၣ်အုၣ်တပၣ်ဒီး ညၣ်ဝါဖိ, ညၣ်ဖိကၢ်ဒံးဖးန့ၣ်လီၤဒီပုၢ်ဝဲၢ်, ဝံၣ်မး, ဝံၣ်ကိးမး ဝံၣ်မး နၢမူမးဒီပုၢ်ဝဲၢ်, ယဲၢ်ဘိသ့ၣ်ဒုးလၢပှဲၤကျိး, တဘ့ၣ်မုာ်မုာ်ဒီးဝဲ ပှဲၤကၠိကၠိ, ညၣ်ကျးနီၢ်ဒိၣ်နီၤ, နကၠီပှၢ်မ့ၢ်လဲၣ်ဒၣ်, နကၠီပှၢ်ဖိပြံ နညၣ်ဖိပြံဖုဝဲဒီပုၢ်ဝဲၢ်, ကလၢဘၣ် ဖျါဒီးသွံးတန့ၢ်ကဘၣ်, ထံယီၤဒီး, ထံယီၤလၢဖျါတဲ, မၤနဖျါဒီးသွံးဘျီ, နကူလၢနံၣ်ဘျီခံပထီၣ်ဖီလဲၣ်, နံၣ်ကလဲၤဟုဘၣ်. နံၣ်ကလဲၤအသ့ၣ်ညါ, တၢ်လီၤဘျီနံၣ်န့ၣ်ဟဲကဖိလီၤ, ထံဖိကီၢ်ဖိလၢခိခိၣ်, ကဲထိၣ်ဒ့ၣ်, ထိၣ်ဒ့ၣ်ကရီ, မ့ၢ်မး, မ့ၢ်တကးမံၤလၢနီၢ်န့ၣ်, မ့ၢ်မးဒီပုၢ်ဝဲၢ်, ပှၤညါဒ်န့ၣ်န့ၣ်ကဲလီၤဒီပုၢ်ဝဲၢ်, ဒီးမိၢ်ဂ့ၤသ့သိ, မိၢ်ဂ့ၤသ့သိကလးသ့ၣ်နအီၣ်ဝံၣ်မး, နမူ ပဒိၣ်ဒီးအံၤဘၣ်ဒီးမ့ၢ်ထံဆံအဝံၤနီၤ, ဝံၤလီၤတံၢ်, နီၢ်သီခံသီဒီးနဟဲဒံးန့ၣ်တဒူၣ်, တၢ်တခိၣ်အံၤ, ဒိးဘီၣ်ထီၣ်ခါလီၤဒံး, ဘီၣ်ကလဲၤဒံးတၢ် အမ့ၢ်ယဲဒုးလီၤတံၢ်ကျးလီၤဖဲ, ဝံထီၣ်ဘးထီၣ်, ဂီၤဒိၣ်ချ့ဝဲ, ဂီၤဒိၣ်ချ့ ဟဲဃုအီၣ်ညၣ်ဒီးပမုၢ်ဂၤတံၤ နညၣ်တအါနီၤ, မုာ်မးနီၤ, နညၣ်ဖိအါဘၣ်သ့ၣ်မုာ်မး, နအသ့လၢ်, တံၢ်ကျး ကီးမး, ဝံၣ်မး, တၢ်လီၤကတ့ၢ်, အီထံဧါ. လူအဟးကပံၤကဲးအီၣ်ဘျဲၣ်ဘၣ်, တၢ်ဘိဟံၣ်အီၣ်နၢ်ခုပာ်နၤ, မူဂ့ၤထံဒီးတၢ်ဒိးအံၤဒီပုၢ်ဝဲၢ်, လီၤတံၢ်ကျး, အီၣ်မ့ၢ်ဝံၣ်န့ၣ်ကဲလီၤ. ကျဲပျၢ်ကိးကဝံၣ်ဒိၣ်, ဝံၣ်တပှၢ်ဒီပုၢ်ဝဲၢ်, ဝံၣ်ကိးမီၢ်လီၤဝဲ, နီၢ်ခုမိၢ်နီၤ, ဝံၣ်ဘၣ်ဒုးနဃုဘၣ်ခုမိၢ်, ဃုဘၣ်ဘၣ်, ဃုဘၣ်ဘၣ်နီၤ, တၢ်မ့ၢ်တမုၢ်ဆဲးလီၤစဲးနီၤဒီပုၢ်ဝဲၢ်, ဆဲးလီၤစဲးဖျါကသူတစဲးနီၤ. မုၢ်ဂၤမ့ၢ်ကွၢ်ဖျါကပီၤဘၣ်, တၢ်န့ၣ်ဃီ, ဘၣ်လဲၤပံးမုၢ်ဃီ, ဝံၣ်ဒါတၢ်လီၤခုဘၣ်, ဝံၣ်ဒါတၢ်လဲၣ်, အီၣ်ဆၢနီၤ, ကွၢ်လၢဒီပုၢ်ဒီဝဲၢ်ကဲနီၤ, ကပံးမုၢ်ကဲနီၤ, ကွၢ်မုၢ်ဘ့ၣ်ဒုးကအိၣ်ဖဲန့ၣ်ဒုး ဆိကမိၣ်ပံးကန့ၢ်ကဲမး, မ့ၢ်ကဲန့ၣ်ဘၣ် မဲာ်သၣ်ဖျါသူ, မုၢ်ဂၤထံၣ်ယၤဘၣ်ဒီး, ဘၣ်လံခုဘၣ်, ဘၣ်လီၤတံၢ် မုၢ်ထံဒုးဝံၣ်မးဒီးဝဲ, နီၢ်ခုပၢ်လဲၤပံးမုၢ်ဝံၤဒီးလံခဲ, ဘၣ်တကိးဘၢဘၢနီၤဒီးဖဲ, ပံးမုၢ်ဂၤတံၢ် ညၣ်ဖိကသူကပၢၤထံဝံၣ်မး. မ့ၢ်ကဲန့ၣ်ဘၣ်မုၢ်ဆ့ၣ်မဲာ်ဒီး, မုၢ်ဆ့ၣ်မဲာ်လီၤဒိၣ်တၢ်ပိာ်ခွါတစဲးနီၤ, ကိးညါဝဲတကဲဒီး နဘၣ်ယက, ကိးညါတဆဲးကီးဒီး, မုၢ်သ့ၣ်ပပံးသ့လီၤဝဲဒၣ်ဒီပုၢ်ဝဲၢ်နီၤ, ဘၣ်ဟးပံးလၢသ့ၣ်ခံဝါတီၤမး ဘၣ်ထီၣ်ဒီးသ့ၣ်ခံတစဲးမး, နီၤဃုမးနီၤ. ဝံတံၢ်ဒီး, ဝံမးဒီပုၢ်ဝဲၢ် အီၣ်ဘၣ်တကိး, လီၤတံၢ်ကျါ, မ့ၢ်နအီၣ်မိၢ်ဂ့ၤသၣ်ကလီၤ, လီၤသံးဟီလံ နမိၢ်ဂ့ၤသၣ်ခါ, လီၤသံးလၢ, နပံးမုၢ်န့ၣ်ဘၣ်ဒ်, မ့ၢ်ဘၣ်, မ့ၢ်ဘၣ်ယဲဆိကမိၣ်ဒုး, မ့ၢ်, မိၢ်သၣ်စး မိၢ်ထံစး မ့ၢ်သီသီအံၤဘၣ်လဲၤဘျဲ, အီၤလၢဘုသးကျါဘၣ်ဒီး, ဝံမးလီၤဘၣ်, ဝံကိးမီၢ်, ဒီပုၢ်ဝဲၢ် ညၣ်ကမၤခိၣ်သၣ်ဃံ, ကဘျၢဒီးမိၢ်ဂ့ၤသၣ်ဘ့ၣ်, ဝံဝံ, နမူမိၢ်ဂ့ၤသၣ်လီၤ. ဝံကိးမီၢ်ဒီပုၢ်ဝဲၢ်, အီၣ်ဘၣ်တကိး, ထံကျးဒီးဘၣ်, ဘၣ်ကဲးနီၤ, သးပှၢ်ဆ့ၣ်နီၤ ကဒုးဆါ, သးပှၢ်ဘျီမၤဘၣ်ဘၣ်ဃုမး, ပှၤသးပှၢ်ဘျီ အမျိုးမျိုး မ့ၢ်မ့ၢ်လီၤ, သးပှၢ်မ့ၢ်ဘူၣ်လၢၤဘၣ်, သးပှၢ်မ့ၢ်ဘူၣ်လၢၤ, သးပှၢ်လီၤ, ယီၤဒ့ဆါမုၢ်ဒ့ဆါ, ယီၤဒ့ဆါမုၢ်ဒ့ဆါ ကွဲလၢမဲာ်သၣ်လီၤတၢ်အၢတၢ်ဒီး, မ့ၢ်ဒီး, ပတၢ်မၤထီၣ်သ့ၣ်သ့ၣ်ဒီးကဘၣ်, လိၣ်ဘၣ်, အမ့ၢ်လီၤ နမ့ၢ်တဲယၤန့ၣ် တဲယၤန့ၣ် လၢမဲာ်သၣ်လီၤတၢ်အၢလၢသးပှၢ်, တၢ်မၤလၢ ထီၣ်သ့ၣ်အီၤတဘုးလၢအါဘၣ်. ထီၣ်သ့ၣ်စုလီၤဘှါခီလီၤဘှါ, လီၤကိၢ်သးဖျဲးနီၤ, ညၣ်ကမၤကိၢ်သးနီၤ, ဝံကတၢၢ်လီၤကိၢ်သး, ဖံသး, လီၤတံၢ်ကျး ပှၤညၣ်ဒ်နနၢ်နီၤတဝဲ, ဝံတပှၢ်, ဝံပှၢ်, ညၣ်ဝံမး, ပှၤသ့ၣ်ညါဘၣ်တနံၤညါ, အဆၢတပှၢ်လီၤညၣ်လီၤ. န့ၢ်စးမး, န့ၢ်စးဘျီအဆၢဒိးနီၤ, ကၠီန့ၣ်ဟီ, ခဲဘၣ်ယၤဟါညါ, ဝံဖးညါဒီပုၢ်ဝဲၢ်, အီၣ်ဘၣ်တကိး, ဝံကိးမး, မ့ၢ်, တၢ်နုာ်မဲာ်လီၤ, တၢ်နုာ်မဲာ်လီၤ ဝါနၢ်ပူၤငၢငၢ, အပုၢ်ဒီဝဲၢ်, အီၣ်ဘၣ်တကိးဝံမး, ဝံမး, ကဲမုၢ်ဂၤတဲဒၣ်, တၢ်နုာ်မဲာ်ကျးမုၣ်ကနီၤပှၤဖိသၣ်ခွါပှၢ်လီၤ. ပဒိၣ်ဒီးလၢ, မ့ၢ်ဖးခဲဒီး, ပဒိၣ်ဒီး, ဘီကပလၢကုဒီးဝဲ ပဒိၣ်ဒီး ဟးဘုးအညၣ်စုမ့ၢ်သွဲးနီၤ, ကပ့ၤကျး, သ့ၣ်လၢအုၣ်အါဘၣ်ဒီး, ပှၤဒီပုၢ်ဝဲၢ်, ဝံကိးမးလီၤ, အီၣ်ဘၣ်တကိး, ဝံမး ဝံဖဲညါ ဝံကိးမးဒီပုၢ်ဝဲၢ်, ဝံတဘၣ်, ဝံကိးမးဒီပုၢ်ဝဲၢ်, အီဘူးအီဘၣ်ကိး, မ့ၢ် လဲၤပံးမုၢ်တၢ်သးဒီး ပအီမုၢ်သးလဲၤတဘၣ်, အမုၢ်ကတိၤလဲၤ ကျဲမုၢ်သးစၢ်စၢ်ကီးလဲၣ်ကဘၣ်, မုၢ်သးဝဲန့ၣ်ဒီး, ကွၢ်ဒ့ဘျဲးထးခိၣ်ဘၣ်, ခိၣ်သၣ်ယဲဒုးဝံမးဒီပုၢ်ဝဲၢ် မုၢ်ဆ့ၣ်လီၤဒီးတၢ်သူပူၤ, မဲာ်သၣ်ဘ့ၣ်ဖျါသူလီၤလံနၤယဲဒၣ်, သူဒၣ်ဝဲဖဲညါ, လိၣ်လၢၤဘၣ်နီၤ, မၤလဲလိာ်လဲလိာ်ဒုး, ဃ့ဒီးပျဲညၣ်ဖိလၢကါ, မ့ၢ် ညၣ်ဖိလၢအိၣ်ဆူမဲာ်ကျိၤဘၣ်သ့ၣ်အညၣ်ဝါမးနီၤ, ဝါဂီၤ, ဝါဂီၤ, ဒိၣ်ဒၣ်ဂ့ၤနီၤ, မ့ၢ်ဝံမး ဝံကိးမး, ဝံကိးမီၤဘဲကိးမီၤဒီးဝဲ ညၣ်ကမၤလီၤနၢမူလၢ ဆီဒံၣ်လဲၣ်, အဘၣ်တကိးဒီပုၢ်ဝဲၢ်နီၤ, ကလဲၤပံးမုၢ်ဝံၤဒီးတဝီဒီးလံဒီပုၢ်ဝဲၢ်နီၤ, ပံးဘၣ်ဒီး တၢ်ကိၢ်ဒိၣ်ကလၢ, ဟဲဒုးမုၢ်ကလီၤတဲာ်လီၤမး, မုၢ်နၤဘူးကလီၤတဲာ်လံတၢ်မ့ၢ်ဘၣ်လဲၤပံးတကဲးဒံးမး, လဲၤထီၣ်မုၢ်ကီၢ်ဒုးတုၤဖဲဆါခံဖျၢၣ်ဖျၢၣ်ဘၣ်ကဲန့ၣ်လီၤ တဲန့ၣ်လီၤနံၤဒၣ်လီၤ, တုၤလၢဆါလၢလါပူၤညါ, လါတတုၤ, တုၤဖဲဆါဘၢကဲ, ယလဲၤကးလီၤဒီး, ဖးတ့ၢ်ဖးဒိၣ်ဝဲ, မုၢ်ထံဝံသိဆဲနမူတၢ်ဒုးဒီး, လဲၤကးလၢမါတဘၣ်ဒံးဘၣ် ဘၣ်ဒံးကစၢ်နၢ်ပၢ်, လိၣ်ဘၣ်, တဝဲကွၢ်လၢမဲာ်သၣ် ဆိကမိၣ်ဒီးယမုၢ်ဂၤကွၢ်လီၤဃာ်ဒီးစီၤဟိကယီၤဒံးခါန့ၣ်, အဘၣ်တကိးဒီပုၢ်ဝဲၢ် ဝံမး, ဝံကိးမီၤ, တၢ်မ့ၢ်တၢ်ကိၢ်ကဲး သးဝံၣ်တလီၤစၢ်ဘၣ်, ဝံမး, တၢ်ဝံၣ်လီၤတၢ်လီၤစဲးဝဲလဲၣ်ခမီ တၢ်အီၣ်နၤလီၤယၤလၢတၢ်အီၣ်ဝံၣ်ဟီတလီၤစၢ်, ညါခိၣ်သးအီၣ်ကဲဖျၢၣ်လီၤ, ဟဲ ညါခံမဲအီၤလံဒီး, တထံၣ်ဒီးမုၢ်ကီး, တၢ်ဃုတၢ်ဒုးလီၤ, ယထံၣ်ဘၣ်ထံၣ်အီၤနီၢ်ဒီးနစုန့ၣ်, သ့ၣ်ညါကးဘၢဝဲ, နီၢ်ထံၣ်သးဃုမးဒီးဃုဘၣ် သးအီၣ်ကဲခိၣ်သၣ်ဖျၢၣ်ဟီနၤယါ မုၢ်တၢ်ကျါဝံတ့နီၤ, ဝံမး, ဖံသးထံနံၤညါဖးန့ၢ်ဒီးဝဲ မ့ၢ်မံဒၣ် မၤန့ၣ်, ဘၣ်လီၤ, သးနံၤဘၣ်နၤဒီးနကးဘၣ်ဘျီ ပမ့ၢ်မၤဘျီ နမၤဘျီယဟံးအီၣ်နၤမး, အစှၤဘျီအီၣ်တဂၤတစဲးတလီၤ, ဖံထံဝံမးဒီးဝဲ, မ့ၢ်ထံလၢဘျီဒီးဘၣ်အီၣ်အံၤ မ့ၢ်သ့လီၤဒီးဝဲ ဝ့ၢ်မးဒီပုၢ် ဝ့ၢ်ကီးမး ဝ့ၢ်မး ညါကျဲသ့ၣ်ညါဘၣ်, ညါဝံၣ်ဘၣ်ဆွဲ, အလၢထံကလီၤသံးဟီ, ဝံၣ်မးနီၤ, ဝံၣ်မး, ဝံၣ်လီၤတံၢ်, ကျး လၢဟဲဃုအီၣ်ဒီးနၤမဟိန့ၣ် ဆံးဆံးဆံးလီၤနီၤ, ယကဲတပြဲးဖိ ဃုတၢ်ဘိတုၤတၢ်လၢအမး, ပတကျဲပမ့ၢ်ကျဲပမ့ၢ်ယူၤန့ၣ်နီၤ, ပဃုန့ၢ်မုာ်ဘိခံဘိ, ဝံၣ်မးဒီပုၢ်ဝဲၢ်, အဘၣ်တကိး, ဝံၣ်မး ဝံၣ်ကိးမီၢ်ဒီးဝဲ, ဝံၣ်တပှၢ်နီၤ, ဝံၣ်ကိးမီၢ်ဒီပုၢ်ဝဲၢ်, ဝံၣ်ဝံၣ်ဟဲဟဲလီၤ, အီၣ်ဒီးမိၢ်သၣ်က့ၤတက့ၢ်, မ့ၢ်, မိၢ်သၣ်ကမူၣ်လၢယဲအီၣ်ဝံၣ်လီၤ, ဝံၣ်တပှၢ် တနံၤညါမ့ၢ်ထံသးလီၤဝဲ, အတဘျဲၣ်, သးနၤတဝံၣ်မး, အဝံၣ်ဒိၣ်တလၢာ်မး, အဘျဲၣ်ဘၣ်, အမ့ၢ် တၢ်မ့ၢ်ထံဒီးတၢ်ဒိးအံၤ နအိၣ်ဝဲလၢဒဲနလီၤဘဲအီၤန့ၣ် နအီၣ်မ့ၢ်လၢကပၢၤညါ, လဲၤ, လဲၤဝဲတၢ်လီၤမး ပတနံၤညါဘၣ်ဂီၢ်ဝဲဘၣ်ဒီးဘၣ်, စးကဲးနီၤ, စးဖးဒိၣ်, ညါ ဘၣ်ဂီၢ်ဝဲဘၣ်. ပှၤ ဒီပုၢ်ဝဲၢ်, နံၤညါဒုး, ဝံၣ်တပှၢ်, ဝံၣ်မး, ဝံၣ်မးဘဲမး, တံၤကျးဒီးဝဲ တၢ်ကိၢ်ဘၣ်, တၢ်ကိၢ်ဘၣ်နၢ်တပၤနၤ, ဝံၣ်ဝံၣ်လီၤ ဃုမး, ဝံၣ်ဝံၣ်လီၤ, ကိၢ်မ့ၢ်ကိၢ်ကစၢ်ကိၢ်ညါဘၣ်နီၤ ကိၢ်နၢ်တပၤပှၤကိၢ်ဘီယဲဒီး, ညါခိၣ်သၣ်လဲၤချ့ဒၣ်လီၤ, ချ့ဝဲလဲၣ် ဝံၣ်တဖၣ်ညါ, အခိၣ်သၣ်ဖျဲၣ်, အခိၣ်သၣ်ဃံမ့ၢ်အိၣ်ဒီးတၢ်သီၣ်ကျိၤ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 လၢဘၣ်လိယအီၣ်ဘျ့လဲၣ်. ကဲယမတၤလဲၣ်, ညါဘၣ်ဒီး ဝံၣ်မး, ဘဲမး, ညါဖိဒုးစးကဲး, ဘၣ်ပိၢ်လီၤ ယမ့ၢ်န့ၣ်, န့ၣ်ညါ ကျးနၢ် ဒီပုၢ်ဝဲၢ်, ညါဖိဒုးကျးနၢ်, ညါဖိဒုးကျးနၢ် မ့ၢ်ဒုးကျးနၢ်တဲန့ၣ်. လၢကိးမံၤဒီးဘၣ်, ပှၤဝံတပှၢ် ဟးအီၣ်မံၤယဲဒုးဖးန့ၣ် ဃုအီၣ်ဃုအီလၢဖီပူၤ အီၣ်လၢဖီပူၤယဲပှၤ လီၤတံၢ်ကျး ဝံတပှၢ်ဒီပုၢ်ဝဲၢ် မ့ၢ်အိၣ်ဒုးမၤဒံးဘၣ်ဒီး ခုမး ဝံသံဒၣ် တၢ်တနံၤညါ ဘၣ်ဒီးလီၤလၢညါတအါယဲဘၣ် အီၣ်တပှၢ်တၢ်န့ၣ် ခီၣ်သူလၢထံၣ်လီၤဒီး မၤခါဖဲ ဝံမး ဘဲမးဒီးဝဲ ညၣ်ဖိတဘျဲဘၣ်နီၤ အီၣ်တဘျဲန့ၣ် တၢ်န့ၣ် ညၣ်အံၣ်ထိၣ်အတၢ်န့ၣ်လဲၣ် တၢ်ညၣ်အိၣ်ကဲးကဲးဒံး ညၣ်တဘျဲ နီၤ ညၣ်ဖျါဒီးကကၠီကဲးဒီး ထီမိၢ်ဒီး ဝံမး ဝံကီးမး ဝံတံၢ်နီၤ ခဲကီတခါနပီခံဒံး ပီ ဝံမး ဝံဖးန့ၣ်ဒီးဝဲ ညၣ်ဖိ ဆၢမး ပှၤကိးဃၣ်ဒဲးလီၤ ပှၤဘူးဒီးတဲမုၢ်န့ၣ် ပှၤစုဒီးဟဲနတၢ်ကပှၤ ဝံတပှၢ်ဒီးဝဲ ဝံတဖးညါ ဘံလီၤမဲာ်ဒ် ဝံကယုၢ်ညီဒီး ခိၣ်နူာ်ထီၣ်ဧါဘၣ် ခိၣ်နူာ်ထီၣ်ဧါ အခိၣ်နူာ်ထီၣ်ဘၣ်ဒီး ဝံမး ဝံတပှၢ်ဒီးဝဲ ဝံမး နံၤညါ ဝံဖးန့ၣ် လီၤတံၢ်ကျး လီၤတံၢ်ကျး ဝဲတနံၤညါ ဝံဖးန့ၣ်လီၤ နီၢ်ခိဘီနီၤ ညါဒုး 1 ကံလိတကံၢ်ဝဲလဲၣ် ခဲလဲၣ် ကံၢ်ဘၣ် န့ၣ်အီၤဒုး လၢကံလိယဲသးခုမးဒီးဝဲ ဆိကမိၣ်တနံၤညါလၢပဃုအီၣ်တၢ်တဘၣ်နီၢ်ဆါဘၣ်နီၤ အဟုးလီၤဒီး ဝံတကံၢ်ကံၢ်ဒီး အဘၣ်ကဲနီၤ တၢ်မဲာ်ညါထံအဘၣ်တဘၣ် ဘၣ်ဒီးဝဲ လဲၤပျီ ဖံထံ ဝံမးဒီးဝဲ ဝံဝံကကး ဝံလီၤတံၢ်ကျးနီၢ်ခိဘီနီၤ အီၣ်ဝံၤအဃုမး အဝံမး ခဲကီးဃၣ်ပီခံဒံး ပီကိးဃၣ်ဒဲးလီၤ မ့ၢ်ကဲကတၢၢ်လီၤ မ့ၢ်ကဲကျီကဲကျီယဲလီၤ ကဲ လီၤတံၢ်ကျးနီၤ ကဲပနၢ်ကဲပနၢ်ဒဲး ကဲ ဒီပုၢ်ဒီဝဲၢ်နီၤ တနံၤညါဒုး ပဃုဃၣ်မုာ်မးနီၢ်ခိဘီနီၤ ပန့ၢ်ကဲနီၤ အိၣ်လၢကံလိကံလိဘျဲၣ်ယဲနီၤ သးခုမးနီၤ တနံၤညါဒုး ဃုဃၣ်မုာ်မးဒီပုၢ်ဝဲၢ် အီၣ်အီဝံၤလံနီၤ ဒုးအီၣ်အီဝံၤမးနီၢ်ခိဘီနီၤ လၢပျီကိးခါဒဲးဒီး တၢ်အီၣ်တၢ်အီဒုးကျးနၢ်ဒီပုၢ်ဝဲၢ်နီၤ မ့ၢ်လဲၤဃ့ထံဒုးတကျီလီၤကျးနၢ်ဒီပုၢ်ဝဲၢ် မ့ၢ်ဒၣ်ခါဒုးကဖံသးထံနီၤ ကျးနၢ် ဒၣ်ညၣ်ဖိကသူဒုး နနၢၤကဲလီၤကျးနၢ် ဖးခဲဒီးကျးနၢ် ပဒိၣ်ကၠီနီၤ ဝံၤမးနီၤ ဒီးညၣ်ဖိကါ နံၤညါဒုးအီၣ်ဝံၤလံဒီပုၢ်ဝဲၢ်နီၤ ပကမၤကတၢၢ်ကနီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လဲၤကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီန့ၣ်တဘၣ် စ့မုၢ်ခိၣ်နီတစဲးဒီး ဒီပုၢ်ဝဲၢ်နီၤ ကိး like ကိး share နမူတကိးကွၢ်လၢ subscribe ဒၣ်ဝဲနီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိချ့ကိးဂၤဒဲး สวัสดีครับ